တၢ်ဆိကတၢၢ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ဒ်ပသ့ၣ်ညါလၢ ကစၢ်ယွၤပာ်မူပှၤ, ဟ့ၣ်ပှၤတၢ်မူအသါ, လၢပကစံးဘျုးစံးထီၣ်ပတြၢၤအီၤ, လၢပကသုးဘူးပသးလၢအခီၣ်ထံးမဲာ်ညါအသိး, မုၢ်ဂီၤနၣ်ရံၣ်အံၤ, ပှၤလၢဘူၣ်သကိးဘါသကိးယွၤဒီးပှၤ, လၢ Zoom meeting အပူၤမ့ၢ်ဂ့ၤ, လၢ line သ့ၣ်တဖၣ်မ့ၢ် ပသ့ၣ်ညါစ့ၢ်ကီးလၢ ပအဲၣ်ဒိး သဂၢၢ်လိာ်ပသး ဒ်ကိးဂီၤဒဲး ပအိၣ်ဒီးပတၢ်ဆၢဂ့ၤဆၢဝါလိာ်ပသးအသိးန့ၣ်န့ၣ်ဒီး တချုးလၢပလဲၤဒံးဆူတၢ်ဆၢဂ့ၤဆၢဝါလၢ ဖိလံၤပျဲၢ်ဘီၣ်သ့ၣ်တဖၣ်ဒီးအဆိကတၢၢ် ပကဟ့ၣ်တၢ်ဆၢဂ့ၤဆၢဝါဆူပကစၢ်ခရံာ်အအိၣ်, ဒီးပကစံးသကိးပဝဲဒၣ်ဂီၤလၢအဂ့ၤကစၢ်ယ့ၣ်ၡူးခရံာ်န့ၣ်န့ၣ်ဒီး ပကတဲသကိးအီၤဃူဃူဖိးဖိးန့ၣ်တက့ၢ်. တၢ ခံ သၢ, ဂီၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒီးဒ်န့ၣ်အသိးန့ၣ်န့ၣ်ဒီး ပှၤလၢဘူၣ်သကိးဘါသကိးယွၤဒီးပှၤ ကိးဂၤဒဲး လၢကီၢ်ချၢမ့ၢ်ဂ့ၤ, လၢသရိာ်ပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤ လၢပတၢ်ပာ်ဖှိၣ်ထီၣ်ပသကိးပသး လၢဂီၤခီ တနီၤလၢဂီၤ, တနီၤန့ၣ်လၢမုၢ်ဆါ, တနီၤန့ၣ်လၢဟါအဃိဒီး ဂီၤလၢအဂ့ၤ ကိးဂၤဒဲးလီၤမ့ၢ်နီၤ. ပှၤလၢအအိၣ်လၢသရိာ်ပူၤသ့ၣ်တဖၣ် ဂီၤလၢအဂ့ၤ, ပှၤလၢအအိၣ်လၢထံချၢကီၢ်ချၢဒီးလၢတၢ်လီၢ်အဂၤသ့ၣ်တဖၣ် ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤကိးဂၤဒဲးပြးလီၤနီၤ. ပြးဘျီဒီး ခီမီန့ၣ်ကိးဂၤဒဲးလီၤမ့ၢ်နီၤ. အဃိဒီးပစံးဘျုးက့ၤကစၢ်ယွၤ ဒိၣ်မးလၢပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကရ့လိာ်မုာ်လိာ်သကိးဘၣ်ပသးဒီးသုးဘူးပသးလၢကစၢ်ယွၤအခီၣ်ထံးမဲာ်ညါဒ်သိးအံၤအဃိဒီး မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. ဘါထုကဖၣ်. လၢပှဲၤဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤခဲလၢာ်ကစၢ်ပပၢ်စီဆှံယွၤဧၢ, မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအီၤအစိၤစိၤအဃၣ်ဃၣ်တက့ၢ်. ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မး လၢကတဲာ်ကတီၤန့ၢ်ကဒီးပှၤမုၢ်ဂီၤဃံလၤမုၢ်နံၤဃံလၤဒ်သိးအံၤ, လၢပကဘူၣ်ထီၣ်ဘါထီၣ်ဘၣ်ကစၢ်, ဒီးသုးဘူးအါထီၣ်ဘၣ်ပသးလၢကစၢ်အခီၣ်ထံးမဲာ်ညါ, ဒီးမၤလိဟံးန့ၢ်သကိးသးအတၢ်ဂံၢ်တၢ်ဘါအသိး, မုၢ်ဂီၤနၣ်ရံၣ်အံၤ ကစၢ်အဖိမုၣ်ဖိခွါဖိလံၤပျဲၢ်ဘီၣ်ကိးဂၤဒဲး, လၢတၢ်လီၢ်အယံၤမ့ၢ်ဂ့ၤ, လၢတၢ်လီၢ်အဘူးမ့ၢ်ဂ့ၤ, လၢတၢ်ပာ်ဖှိၣ်ထီၣ်သကိးပသးန့ၣ်န့ၣ်ဒီး, ပဟဲတုၤဆူကစၢ်အခီၣ်ထံးမဲာ်ညါ ဒီးပာ်ပသးတဖျၢၣ်ဃီလၢကစၢ်အခီၣ်ထံးအသိးန့ၣ်ဒီး, ပကဒိးန့ၢ်ဘၣ်သးအဂံၢ်ဘါအဂီၢ်, ကစၢ်ယွၤအကလုၢ်ကထါလၢပကနၢ်ဟူဘၣ်ခီဖျိပသရၣ်ဒိၣ်နီၢ်ကစၢ်ဒၣ်ဝဲ ကမ့ၢ်တၢ်ဟဲခီဖျိလၢကစၢ်သးဘိယွၤအအိၣ်, ကစၢ်ကဖှူအီၤလၢကစၢ်သးမုၣ်စီဆှံ, ယွၤအကလုၢ်ကထါလၢကစံၣ်တဲၤတဲလီၤ, ဒီးဟ့ၣ်ခီဟ့ၣ်နီၤပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး, ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါအဂီၢ်, ပၢၤပှၤလၢနတၢ်အဲၣ်နသးမုၣ်စီဆှံအကစိကမီၤ, နီၣ်ထီၣ်ဒီးကွံာ်ကယဲၢ် မ့ၢ်မုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, တၢ်သးဒံဝံၤဒံဝီၤသ့ၣ်တဖၣ်, ဒီးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါအဂီၢ်, ပဒိးပၢဒိးအးလီၤက့ၤ ပနီၢ်ခိနီၢ်သးပတၢ်ဆၢကတီၢ်ခဲလၢာ်လၢကစၢ်အစုပူၤန့ၣ်လီၤ. ပတၢ်ဘူၣ်ထီၣ်ဘါထီၣ်လၢမုၢ်ဂီၤနၣ်ရံၣ်အံၤ, ပနာ်သပှၢ်ကတၢၢ်စ့ၢ်ကီးလၢကစၢ်ကအိၣ်ဒီးပှၤ ဆိၣ်ဂ့ၤက့ၤပှၤ, ဒီးဒ်န့ၣ်အသိးပဖိမုၣ်ဖိလၢအဖီၣ်န့ၢ်ပှၤ အဒိးန့ၢ်ပှၤ camera မ့ၢ်ဂ့ၤ, ဒ်န့ၣ်အသိးပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, auntie လၢဒ့န့ၢ်ပှၤတၢ်မ့ၢ်ဂ့ၤ, ပသရၣ်ဒိၣ်ကဆှၢပှၤဒီး ကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ, ဒီးပတံၤတၢ်လၢအဝဲကဘါထုကဖၣ်လၢပှဲၤ ဆှၢထီၣ်စ့ၢ်ကီး တၢ်ထုကဖၣ်ဆူကစၢ်သးဘိယွၤအအိၣ်မ့ၢ်ဂ့ၤ, ပဝဲလၢဘူၣ်ထီၣ်ဘါထီၣ်ကစၢ်သးဘိယွၤလၢမုၢ်ဂီၤနၣ်ရံၣ်ကိးဂၤဒဲး, ပကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု, ပတၢ်ဘူၣ်ထီၣ်ဘါထီၣ်လၢမုၢ်ဂီၤနၣ်ရံၣ်အံၤ, ကမ့ၢ်တၢ်ဘူၣ်ထီၣ်ဘါထီၣ်လၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်ကသ့, ပၢပှၤဆိၣ်ဂ့ၤက့ၤပှၤတက့ၢ်. ပဒိးပၢဒိးအးလီၤက့ၤပတၢ်ဘူၣ်တၢ်ဘါ ဒီးပတၢ်ရဲၣ်တၢ်ကျဲၤတဘျီညါအံၤဆူကစၢ်အစုပူၤန့ၣ်လီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤယွၤလၢထါအသီ 329, အသီ 329, မံၤပှ့ၤဒိၣ်, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ပသးဝံၣ်စံးထီၣ်ပတြၢၤကိးဆၢဒဲးမး. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. လၢပကဟံးန့ၢ်သကိးတၢ်ဂံၢ်တၢ်ဘါအဂီၢ်, ပကဖးဒိကနၣ်လံာ်စီဆှံတတီၤ, ဖဲလံာ်ဝံဒၤနံးယ့လးအဆၢဒိၣ် 5 အဆၢဖိ 25 တုၤလၢ 28, ဒၤနံးယ့လးအဆၢဒိၣ် 5 အဆၢဖိ 25 တုၤလၢ 28. ဒီးအအံၤမ့ၢ်တၢ်ကွဲးလၢအကွဲးအသး, မန့ၤ မန့ၤ တက့လး အူပၣ်စံး, အအံၤမ့ၢ်တၢ်အဒိၣ်အယိာ်, မန့ၤ, ဒ်ပစံးတၢ်အသိး, ကစၢ်န့ၢ်ဂံၢ်တ့ၢ်နဘီနမုၢ်ဒီး မၤကတၢၢ်ကွံာ်အီၤလီၤ. တက့လးဒ်ပစံးတၢ်အသိး, တၢ်စိာ်နၤလၢစီၤပီၢ်ပူၤဒီးနတအါဘၣ်လီၤ. ပရ့ၣ်, ဒ်ပစံးတၢ်အသိး, နဘီနမုၢ်လီၤဖးလိာ်အသးဒီး တၢ်ဟ့ၣ်အီၤလၢပှၤမၤဒဲဖိဒီးပှၤပၢ်ရၣ်ဖိလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါတက့ၢ်. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါမး. နံၤလၢအဂ့ၤကိးဂၤဒဲးလီၤ. ဒီးပဝဲဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢ Zoom meeting လၢ Facebook live stream လၢ YouTube သ့ၣ်တဖၣ်, ပဆၢဂ့ၤဆၢဝါလိာ်စ့ၢ်ကီးပသးကိးဂၤဒဲး လၢနံၤလၢအဂ့ၤ, ဒီးဂီၤလၢအဂ့ၤ, ဒီးပဒီပုၢ်ဝဲၢ်တနီၤဒုးကမ့ၢ်ဝဲဒၣ်ဟါ နၤလၢအဂ့ၤန့ၣ်လီၤ. ပစံးဘျုးဘၣ်စ့ၢ်ကီး တနံၤညါအံၤပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်လၢပှၤမၤသကိးတၢ် သရၣ်မုၣ်မ့ၢ်ဂ့ၤ အမိၢ်မ့ၢ်ဂ့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ် လၢတၢ်ဘူၣ်တၢ်ဘါကိးဂၤဒဲးန့ၣ်လီၤ. ပဝဲလၢပအိၣ်ဝဲဒၣ် လၢကစၢ်အမဲာ်ညါတနံၤအံၤကိးဂၤဒဲး, တုၤပဝဲသ့ၣ်တဖၣ် ပကဟးလီၤန့ၣ် သိလ့ၣ်မ့ၢ်ဂ့ၤ, ကဘီယူၤမ့ၢ်ဂ့ၤ, တၢ်လၢပကဒိးအီၤန့ၣ် အဝဲမၢလီၤဆိပှၤခဲလၢာ်ခဲဆ့, လၢပကလဲၤအစှၤကတၢၢ်သိလ့ၣ်န့ၣ် မ့ၢ်န့ၣ် 30, ဒ်န့ၣ်အသိး ကဘီယူၤန့ၣ် 2 နၣ်ရံၣ်, ဘၣ်မနုၤအဃိလဲၣ်. မ့ၢ်ဒၣ် တနံၤညါအံၤ ပှၤလၢအလဲၤတၢ်ကိးဂၤဒဲး တၢ်လၢအပာ်ဒီးအီၤန့ၣ် သုတမ့ၢ်တၢ်အါန့ၢ်တၢ်ပာ်ပနီၣ်ဃာ်တဂ့ၤန့ၣ်လီၤ. ပမ့ၢ်ကွၢ် ပဝဲသ့ၣ်တဖၣ်ပဒိးဒၣ်ကဘီယူၤ ထၢၣ် luggage bag တဖျၢၣ်, ဒီးထၢၣ်လၢပစီၣ်လၢပစုတဖျၢၣ်အပျ့ၤန့ၣ် တၢ်အဂၤပစီၣ်တသ့ဘၣ်. ဒီးကဘီယူၤန့ၣ်အါတက့ၢ်န့ၣ် ဟ့ၣ်ဒၣ်ဝဲ luggage bag န့ၣ် 30 kilo လီၤ. အါတက့ၢ် တုၤပလဲၤလၢထံဂၤကီၢ်ဂၤမ့ၢ်ဂ့ၤ ပှၤတဂၤဂၤ မ့ၢ်လဲၤအါတက့ၢ်ပှၤမ့ၢ်လဲၤန့ၣ်, ယထံၣ်လၢပှၤလၢပအဲၣ်ဘၣ်အီၤအဂီၢ်မ့ၢ်ဂ့ၤ, ပတံၤသကိးအဂီၢ်မ့ၢ်ဂ့ၤ, တနီၤဆွေမျိုးအဂီၢ် သရၣ်က့ၤစီၣ်ညါတၢ်ဖိတခါအံၤလီၤ. ဆံးဆံးဖိလီၤ, ဖဲက့ၤစီၣ်လီၤ. ဘၣ်ဆၣ်တၢ်ဖိတခါအံၤ အဂၤအါထီၣ်ဘျီန့ၣ် ပမ့ၢ်သးကဟဲက့ၤန့ၣ် တၢ်တနၤန့ၣ် ပမံတန့ၢ်လၢၤဘၣ်. ဘၣ်မနုၤလဲၣ်သိး ပဆံးကွၢ်ထၢၣ်, ဆံးတဘျီဝံၤဆံး, ဆံးတဘျီဝံၤဆံး, ကွၢ် 30 kilogram အါတက့ၢ်မိၢ်ပိာ်သးလီၤ. မိၢ်ပိာ်သး ဒ်သိးပဝဲသ့ၣ်တဖၣ် ပလဲၤတုၤလၢကဘီယူၤပျီမး သုတကဲထီၣ် ပစ္စည်းသ့ၣ်တဖၣ်ပိာ်တဂ့ၤအဂီၢ်န့ၣ် ပစီၤကွၢ် ပထၢၣ် တဘျီဝံၤတဘျီ, တဘျီဝံၤတဘျီဒီး တၢ်လၢအတကြၢးအိၣ်တ့ၢ် သုတအိၣ်တ့ၢ်န့ၣ်ဒီး အါတက့ၢ်ပဘၣ်ပာ်တ့ၢ် နၤစီလံာ်သ့ၣ်တဖၣ်လၢပပှ့ၤဒ်ပဘၣ်ပာ်တ့ၢ်အီၤမးမးလီၤ. ဖဲန့ၣ်န့ၣ် တၢ်သိၣ်လိဆှၢယၤတခါ တနံၤညါအံၤန့ၣ် ယတကြၢးစီၤတၢ်ဟီ ယထၢၣ်ဘၣ်, ယကြၢးစီၤယသးဟီ, အဂ့ၢ်ဒ်လဲၣ် ယသးတခါသးလီတၢ်နၤဧၢ, ယသးတခါမ့ၢ်သးလီတၢ်အနီၢ်နီၢ်န့ၣ် ယတကြၢးစီၤလၢယထၢၣ်ဘၣ်, ယကြၢးစီၤလၢယသး အဃိတနံၤညါအံၤ ပှၤကညီတဂၤသးလီတၢ်န့ၣ် 30 kilogram ပိာ်ဝဲဒၣ်ဘျီပဘၣ်ပာ်တ့ၢ် လၢကဘီယူၤပျီစ့ၢ်ကီးန့ၣ်လီၤ. အဃိတနံၤညါအံၤ ပမ့ၢ်ကနၣ်ကွၢ်ဝဲဒၣ် သရၣ်မုၣ်ဖးတၢ်လံာ်စီဆှံန့ၣ် တဲဝဲဒၣ် တၢ်စိာ်နၤလၢစီၤပီၢ်ပူၤ အဃိတနံၤညါအံၤ ပအဲၣ်ဒိးမၤလိဝဲဒၣ်ကစၢ်ယွၤအကလုၢ်ကထါ လၢမ့ၢ်တၢ်စိာ်နၤလၢစီၤပီၢ်အပူၤ, ပတပာ်သးဘၣ် တနံၤတနံၤပတၢ်အိၣ်မူ, ပတပာ်သးဘၣ်. ဘၣ်ဆၣ်ကစၢ်ယွၤပာ်သးပှၤန့ၣ် ပဝဲသ့ၣ်တဖၣ် ပတဆိကမိၣ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်ကွၢ်က့ၤ background လၢလံာ်ဒၤနံးယ့လးအဆၢဒိၣ် 5 န့ၣ် ယအဲၣ်ဒိးတဲက့ၤ background တစဲးန့ၣ်လီၤ. စီၤဘျံးတၡါစၢ်, စီၤပၤဘျံးတၡါစၢ် အဝဲဒၣ် အထံအကီၢ်န့ၣ်လၢအပၢ်စိၤတဲဂၤန့ၣ် အပၢ်ပာ်ကဖၢလၢဘၣ်အသးတဘျီလံ. အထံအကီၢ်န့ၣ် သုးမုၢ်သံၣ်ဘိ လၢလၢလီၢ်လီၢ်လီၤ. တၢ်ဒုးတၢ်ယၤအစုကဝဲၤ ဂ့ၤန့ၢ်ပှၤအထံအကီၢ်ခဲလၢာ်ဒီး အိၣ်လၢနီၣ်ဂံၢ်တၢလီၤ. ဝ့ၢ်အတၢ်ကျၢၤခါဒ်တဲလၢာ်တဂ့ၤ, အဝဲစံးဆၣ်အဝ့ၢ်ထဲလဲၣ်န့ၣ် ပမ့ၢ်ကွၢ်ဝဲဒၣ်ဖံဖျါဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်လံာ်စီဆှံပူၤန့ၣ် ပှၤပၢ်ရၣ်ဖိ ဒီးပှၤမၤဒဲဖိဟဲကဂီၤဃာ်အီၤအဆၢကတီၢ်ဒၣ်လဲာ်န့ၣ် စီၤပၤကိးဝဲဒၣ်အပဒိၣ်သ့ၣ်တဖၣ် ဒီးမၤတၢ်အီၣ်တၢ်အီဖးဒိၣ်န့ၣ်လီၤ. အခီပညီန့ၣ် အဝဲနာ်ဝဲဒၣ် တၢ်လၢအဝဲသူၣ်တ့ၢ်ဝဲ ဒီးအဝဲနာ်ဝဲဒၣ် အသုးမုၢ်သံၣ်ဘိ အဝဲပာ်ကဖၢလၢအသး လၢအမ့ၢ်ထံကီၢ်လၢအိၣ်လၢ တၢ်အထီကတၢၢ်န့ၣ်လီၤ. အဃိတနံၤညါအံၤ တဘၣ်ဆိကမိၣ် နတၢ်လၢတၢ်ပှဲၤလၢဟီၣ်ခိၣ်အံၤ လၢကစၢ်ယွၤအစီၤပီၢ်ပူၤ နဝံကထီၣ်တဂ့ၤ. တနံၤညါအံၤ ကစၢ်ယွၤစီၤဒၣ်နၤ လၢအစီၤပီၢ်န့ၣ်လီၤ. တစီၤနၤလၢ တနံၤညါအံၤ ပှၤစီၤညၣ်အစီၤပီၢ်ဘၣ်. မ့ၢ်စီၤပီၢ်လၢပထံပကီၢ်ပူၤဒ်န့ၣ် ဆရာ အလေးပေး ပို့ပေးထားတယ်နော် ဒီမှာ တပိဿာတောင်မကဘူး ဟဲက့ၤစီၤကွၢ်အိၣ်ဒၣ် 80 သားလီၤ. အဝဲသ့ၣ်အစီၤပီၢ်ဒု ဒ်န့ၣ်ဒ်တမ့ၢ်ဘၣ်. ဝံၤတဲတဲ အဝဲသ့ၣ်အဆ့ၣ်ကွ့ၢ်အဆၣ်စါဒ် စောင့်တာထီဘိလီၤ ဘၣ်ဆၣ်တပှဲၤနီတဘျီဘၣ်. မ့မ့ၢ်ကစၢ်ယွၤန့ၣ် တနံၤညါအံၤ အဝဲစီၤပှၤ လၢအစီၤပီၢ်န့ၣ်လီၤ. အဃိတနံၤညါအံၤ ပကထီၣ်သကိးမ့ၢ်ပထီၣ်မးဘူၣ်ကစီဒီဧါ, လၢကစၢ်ယွၤအစီၤပီၢ်အပူၤန့ၣ် မ့ၢ်ပထီၣ်မးဘူၣ်ကစီဒီဧါ. အဃိပအဲၣ်ဒိးမၤလိသကိး တၢ်ဂ့ၢ်ဖိသၢထံၣ် လၢပအိၣ်လၢကစၢ်ယွၤအမဲာ်ညါ, ဒီးယနာ်လၢကစၢ်ယွၤအဲၣ်ဒိးကတိၤတၢ်ဒီးပဝဲသ့ၣ်တဖၣ်အဃိန့ၣ်, ယနာ်လၢကတိၤတၢ်ခီဖျိလၢယၤ ဒီးကတိၤစ့ၢ်ကီးတၢ်ခီဖျိလၢသုလၢတနံၤအံၤတၢ်အိၣ်လၢကစၢ်ယွၤအမဲာ်ညါန့ၣ်လီၤ. တၢ်ဂ့ၢ်တၢတခါလၢပမၤလိန့ၣ်လၢ စီၤပၤဘျံးတၡါစၢ်အအိၣ်န့ၣ်, တၢ်ဂ့ၢ်တၢတခါန့ၣ် အီၣ်တၢ်အီၣ်တၢ်အီလၢတအိၣ်ဒီးတၢ်မၤလၤကပီၤက့ၤယွၤ ဘၣ်ဆိၣ်ဂ့ၤ, အီၣ်တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤန့ၢ်အီၤ, ဘၣ်ဆၣ်အဝဲတမၤလၤကပီၤကစၢ်ယွၤဘၣ်. ဘၣ်သ့ၣ်သ့ၣ် ပဝဲသ့ၣ်တဖၣ်ဖဲပနၢ်ဟူတၢ်ဂ့ၢ်တခါအံၤဒီး ပဝဲပကဆိကမိၣ်လီၤသး ယတအၢထဲန့ၣ်ဘၣ်လဲၣ်. ဘၣ်သ့ၣ်သ့ၣ် သုကဆိကမိၣ်လီၤဘၣ်ဖုးသုသး, ပမ့ၢ်ဆိကမိၣ်လီၤသုသးတနံၤညါအံၤမ့ၢ်ဒၣ် နဲလၢနဆိကမိၣ်လီၤနသးအဂီၢ်, လံာ်စီဆှံကတိၤတၢ်ဒီးနၤလံန့ၣ်လီၤ. လၢအပၢ် စီၤပၤနဘူၤကၤနံစၢ်အစိၤန့ၣ် ခီဖျိလၢအကွၢ်ဝဲဒၣ် အအံၤမ့ၢ်ဝ့ၢ်ဘၤဘူလိၣ်လၢယတ့အီၤလၢယစုလီၤ. ဖဲန့ၣ်ကစၢ်ယွၤစံၣ်ညီၣ်အီၤ, ဒီးကစၢ်ယွၤပာ်လီၤအလီၢ်, ဘၣ်အီၣ်ဝဲဒၣ်နီၣ်ဧိၤမံၤဧိၤတဘျီလံန့ၣ်လီၤ. စီၤဒၤနံးယ့လး ဖဲစုလၢတၢ်ဒုးဟဲကွဲးလီၤအသးန့ၣ် ပကထံၣ်ဘၣ်ဝဲဒၣ်လၢတဲဘၣ်ဝဲဒၣ်စီၤပၤဘျံးၡါစၢ်န့ၣ် လၢနပၢ်အစိၤစ့ၢ်ကီး တၢ်မၤဘူးအသးဒ်အံၤန့ၣ်လီၤ. ခီဖျိလၢပာ်ထီၣ်ထီအသး, ဆိကမိၣ်လီၤအသးလၢအဟးဂီၤတသ့ဘၣ်, ဆိကမိၣ်လီၤအသးလၢအတၢ်လၢတၢ်ပှဲၤဒီးအဒိၣ်ကတၢၢ်လၢဟီၣ်ခိၣ်လီၤ. ဘၣ်ဆၣ်ကစၢ်ယွၤပာ်အီၤအဖုၣ်ကတၢၢ်လၢဟီၣ်ခိၣ် ခီဖျိတသ့ၣ်ညါ မၤလၤကပီၤကစၢ်ယွၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံ ဒၤနံးယ့လး 5 ပူၤန့ၣ်, နဲဒၣ်အဖိခွါစီၤဘလ့းၡါစၢ်ဧၢ, 22 န့ၣ်, နသ့ၣ်ညါတၢ်အံၤခဲလၢာ်ဘၣ်ဆၣ် နတဆီၣ်လီၤနသးဘၣ်. တမ့ၢ်နတသ့ၣ်ညါဘၣ်, နသ့ၣ်ညါတၢ်ခဲလၢာ်လီၤ. ဘၣ်ဆၣ်နတဆီၣ်လီၤနသးလၢကစၢ်ယွၤအမဲာ်ညါဘၣ်. အဃိန့ၣ် တနံၤညါအံၤ အဝဲဖဲဒုၣ်ဒါကဂီၤဃာ်အီၤဆၢကတီၢ်ဒၣ်လဲာ် ကိးဝဲဒၣ်အပဒိၣ်ပပှၢ်သ့ၣ်တဖၣ် ဒီးအီၣ်သကိး, အီသကိးတၢ်ကိးဝဲအသံၣ်မါ, ကိးဝဲဒၣ်အတံၤသကိးသ့ၣ်တဖၣ်ဒီး အီၣ်တၢ် စံးထီၣ်ပတြၢၤ, သ့ၣ်နီၣ်ထီၣ်သးအီၤ, ပဝဲသ့ၣ်တဖၣ်ပမ့ၢ် မင်းမျိုးတော်ဝင်မျိုးအဃိန့ၣ် လဲၤဟံးတၢ်ခီ လၢယပၢ်စိၤန့ၣ် ဟဲက့ၤစိာ်ဝဲဒၣ် လီခီထူ, လီခီစ့, လၢတၢ်လုၢ်လီၢ်လၢပှၤလုၢ်လၢကစၢ်ယွၤအအိၣ်န့ၣ် ဟဲစိာ်, ပကအီၣ်လၢလီခီထူလီခီစ့, လၢတၢ်လုၢ်သ့ၣ်တဖၣ်လၢပှၤအံၣ်စရ့လးဖိလုၢ်လၢအကစၢ်ယွၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ်ဖဲန့ၣ် အဝဲသ့ၣ်အီဝဲစပံးထံ, ဒီးစံးထီၣ်ပတြၢၤကစၢ်ထူ, ကစၢ်စ့, ကစၢ်တိၢ်, ကစၢ်ထး, ကစၢ်သ့ၣ်, ကစၢ်လၢာ်လီၤ. အအံၤမ့ၢ်ဝဲဒၣ်စီၤဘလ့တၡါစၢ် အီၣ်တၢ်ဆိၣ်ဂ့ၤ, အီၣ်တၢ်အီၣ်တၢ်အီ, ဘၣ်ဆၣ်ဝဲဒၣ် စံးထီၣ်ပတြၢၤဒၣ်ကစၢ် လၢအတမ့ၢ်ကစၢ်တဖၣ်လီၤ. အဃိန့ၣ်တၢ်ကတိၤလၢလံာ်စီဆှံသိၣ်လိပှၤန့ၣ် တဲဝဲဒၣ်ဒ်လဲၣ်, ကစၢ်လၢနတၢ်သါအိၣ်လၢအပူၤန့ၣ် နတစံးထီၣ်ပတြၢၤအီၤဘၣ်. ကစၢ်လၢနတၢ်သါအိၣ်လၢအပူၤန့ၣ် နတစံးထီၣ်ပတြၢၤဘၣ်. ဒၤနံးယ့လး 5:23 န့ၣ်လီၤ. အဃိတနံၤညါအံၤ ကစၢ်ယွၤဘၣ်အသး လၢပအီၣ်တၢ်ဆိၣ်ဂ့ၤ, ပအိၣ်လၢတၢ်ဆိၣ်ဂ့ၤအဆၢကတီၢ်, ဘၣ်ဆၣ်ပဝဲသ့ၣ်တဖၣ်လၢပစံးထီၣ်ပတြၢၤ ကစၢ်လၢအမ့ၢ်တၢ်ဂီၤတၢ်ဖီၣ်လၢသူတသ့မၤတၢ်တဘၣ် ဒီးကဲဘျုးကဲဖှိၣ်အံၤတသ့ဧါ. လၢစီၤပၤတလ့ၡါစၢ် ဘလ့ၡါစၢ်အစိၤဒ်န့ၣ် ထူ စ့ တိၢ် ထး လၢာ်လီၤ. ပဝဲအစိၤဆၢကတီၢ်အံၤစ့ၢ်ကီး စီၤပီလူးသိၣ်လိပှၤ လၢမနုၤသ့ၣ်တဖၣ် လၢပမ့ၢ်မၤအီၤန့ၣ် မ့ၢ်ပဘါထီၣ်တၢ်ဂီၤတၢ်ဖီၣ်လဲၣ်န့ၣ် လံာ်ကလီးစဲ အဆၢဒိၣ် 3 အဆၢဖိ 5 ဒီးဆူညါစ့ၢ်ကီးန့ၣ် အအံၤမ့ၢ်တၢ်တမံၤဃီလၢ အမိၢ်ပဝဲသ့ၣ်တဖၣ်လၢပကပာ်သူၣ်ပာ်သးက့ၤ တနံၤညါအံၤ နဲစ့ၢ်ကီး နဘါဒံးဒၣ် ကစၢ်တၢ်ဂီၤတၢ်ဖီၣ်သ့ၣ်တဖၣ်လီၤ. ကလီးစဲ 3 အဆၢဖိ 5 န့ၣ် မၤသးဒ်န့ၣ်ဒီး မၤသံသုဂီၤတဖၣ် လၢဟီၣ်ခိၣ်ချၢ, မၤသံသုဂီၤတဖၣ်လၢဟီၣ်ခိၣ်ချၢ, ဒ်ပစံးတၢ်အသိး, တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့ၣ်အဲၣ်တဘီ, အခီပညီတၢ်အဲၣ်လၢ အဆူဝဲဒၣ်အခိၣ်လၢတဘၣ်ကစၢ်ယွၤအသး, တၢ်သးကတၢၢ်, တၢ်သးကွံတၢ်လၢအအၢ, တၢ်သးကွံတၢ်လၢအဂ့ၤတမ့ၢ်လၢအအၢ, ဒီးတၢ်သးကွံစံးလီၤခီၣ်ခိၣ်လၢအမ့ၢ်တၢ်ဘါတၢ်ဂီၤန့ၣ်တက့ၢ်. အခီပညီတနံၤညါအံၤတၢ်သ့ၣ်တဖၣ်အံၤစ့ၢ်ကီးန့ၣ်, တနံၤညါအံၤလံာ်စီဆှံဒိလီၤလၢအမ့ၢ်ဒၣ် လီလီၤဒီးတၢ်ဘါတၢ်ဂီၤတၢ်ဖီၣ်လီၤ. ပတဘါတၢ်ဂီၤတၢ်ဖီၣ်ဘၣ်, ပကတဲပတတီလီၤဘၣ်လၢဃိာ်ဂီၤထံး ဝးမဲာ်ညါဘၣ်ဆၣ်, တနံၤညါအံၤတၢ်သ့ၣ်တဖၣ်အံၤ ပမ့ၢ်မၤအီၤန့ၣ် လီၤပလိာ်ဒီးနဘါတၢ်ဂီၤတၢ်ဖီၣ်, ဒီးအဝဲသ့ၣ်တဖၣ် မ့ၢ်နကစၢ်လၢနဂီၢ်ခီဖျိလၢနပာ်ဒိၣ်အီၤန့ၣ်လီၤ. ညိကွံာ်တၢ်အံၤတဖၣ်ခဲလၢာ်, တၢ်သူၣ်ဒိၣ်သးဒိၣ်, တၢ်သူၣ်ထီၣ်သးထီၣ်, တၢ်ဆၢအၢ, တၢ်ဒုၣ်ဒွဲၣ်, တၢ်ကတိၤမဲာ်ဆှးလၢအဟဲထီၣ်လၢသုထးခိၣ်န့ၣ်တက့ၢ်. ကတိၤလိာ်သုသးလၢတၢ်ကတိၤကဘျံးကဘျၣ်တဂ့ၤ, အဂ့ၢ်ဒ်အံၤ, ပှၤလီၢ်လံၤ, အါတက့ၢ်ပတံၤဒဲသူန့ၢ်ကတၢ်ကတိၤတဘီအံၤန့ၣ်လီၤ. ပှၤလီၢ်လံၤ, ဒီးအတၢ်မၤတဖၣ်န့ၣ် သုဘ့ၣ်လီၤကွံာ်လံ. အဃိန့ၣ် တနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, စီၤပၤဘလ့ၡါစၢ်, ကစၢ်ယွၤစံၣ်ညီၣ်အီၤ, ကစၢ်ယွၤသးဒိၣ်အီၤ, လၢအဝဲဒၣ်တမ့ၢ် ကစၢ်အဖိခွါ လၢအိၣ်ဒီးလီၢ်ထီၣ်ထီ အိၣ်ဒီးတၢ်လၢတၢ်ပှဲၤဘၣ်ဆၣ် တစံးထီၣ်ပတြၢၤကစၢ်ယွၤလၢအမ့ၢ်တၢ်ထီကတၢၢ်ဘၣ်တဂၤအဃိန့ၣ် ပထံၣ်ဘၣ်အီၤ လၢကစၢ်ယွၤ စိာ်ကွၢ်အီၤန့ၣ် ကစၢ်ယွၤပာ်ဖျါဝဲဒၣ်လၢတၢ်ဒုးလၢစုလိၤလီၤ. လၢတၢ်ဒုးလၢစုကွဲးအသးလီၤ. တနံၤညါအံၤစ့ၢ်ကီး ပဝဲသ့ၣ်တဖၣ် ယဲဒ်ယထံၣ်ဒ်န့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤဒုးသ့ၣ်နီၣ်ပှၤ လၢတၢ်ဒုးသ့ၣ်တဖၣ်လီၤ. အခဲအံၤပအိၣ်လၢ Facebook အမဲာ်ညါ, ပအိၣ်လၢ computer အမဲာ်ညါန့ၣ် လီၤဂာ်ဒၣ်တၢ်ဒုးလီၤ. လီၤဂာ်ဒၣ်တၢ်အဒုးလၢကစၢ်ယွၤဒုးသ့ၣ်နီၣ်ပှၤလီၤ. ပကွၢ် TV အိၣ်ဒၣ်ပျၢ်ပျၢ်ဖိဒ်သိးတၢ်အဒုးလီၤ. အဃိကစၢ်ယွၤစ့ၢ်ကီးတနံၤညါအံၤဒုးသ့ၣ်နီၣ်ထီၣ်က့ၤပှၤ, တနံၤညါအံၤနအီၣ်တၢ်ဆိၣ်ဂ့ၤ, နအိၣ်လၢတၢ်ဆိၣ်ဂ့ၤအဆၢကတီၢ်, မ့ၢ်နမၤလၤကပီၤယွၤလၢတၢ်စံးထီၣ်ပတြၢၤကစီဒီဧါ. ပမ့ၢ်ကွၢ်ဖဲခံတံၤမသ့း အဆၢဒိၣ် 3 အဆၢဖိ 5 န့ၣ် လံာ်စီဆှံသိၣ်လိကဒီးပဝဲသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်မနုၤလဲၣ်. တနံၤညါအံၤတၢ်လၢပှၤဟီၣ်ခိၣ်ဖိသ့ၣ်တဖၣ်မၤဝဲသ့ၣ်တဖၣ်န့ၣ် ကစၢ်ယွၤအကလုၢ်ကထါတဲဝဲဒၣ် အါဒၣ်လၢတၢ်ဖျါလၢခိန့ၣ်လီၤ. အဃိခံတံၤမသ့း အဆၢဒိၣ် 3 အဆၢဖိ 5, ပမ့ၢ်ကွၢ်ဒၣ်ဖဲန့ၣ် တဲဝဲဒၣ်ဒ်လဲၣ်န့ၣ် ပဖးသကိးလၢ ယွၤအိၣ်ဝဲဒီး အိၣ်ဝဲဒီးတၢ်ယူးယီၣ်ယွၤလၢအက့ၢ်အဂီၤဘၣ်ဆၣ်ဒီး အစိအကမီၤန့ၣ်သမၢဝဲလီၤ. ပှၤဒ်န့ၣ်အသိးတဖၣ်န့ၣ် ဟးဆှဲးအီၤတက့ၢ်. ပှၤဒ်န့ၣ်အသိးတဖၣ် ဟးဆှဲးအီၤတက့ၢ်. အဃိန့ၣ် တနံၤအံၤကစၢ်ယွၤဘၣ်ဝဲဒၣ်သးနီၢ်နီၢ် လၢအဘူၣ်ထီၣ်ဘါထီၣ်အီၤ လၢတၢ်အိၣ်လၢကစၢ်အမဲာ်ညါန့ၣ်လီၤ. အဃိပဝဲသ့ၣ်တဖၣ်တနံၤအံၤပအိၣ်လၢကစၢ်ယွၤအမဲာ်ညါလံ. ကစၢ်ယွၤတဲပၠးစ့ၢ်ကီးပှၤတၢ်ဂ့ၢ်တဖၣ်အံၤလံ. ပှၤအိၣ်လၢကစၢ်ယွၤအမဲာ်ညါ ဘၣ်ဆၣ်အသးတအိၣ်လၢကစၢ်ယွၤအမဲာ်ညါသ့ၣ်တဖၣ် အိၣ်ဝဲဒၣ်စ့ၢ်ကီးလီၤ. ပှၤဒီသကိးဝဲဒၣ်ခံဂၤ, အသကိးတဂၤန့ၣ် သ့အဲၣ်ဝဲဒၣ်အသကိး, ခံဂၤန့ၣ်သ့အဲၣ်လီၤအသး. တနံၤန့ၣ် သကိးတဂၤန့ၣ် မၤဝဲဒၣ်တၢ်ဘူၣ် လၢဟါခီ 5 နၣ်ရံၣ် ဒီးကွဲဝဲဒၣ်, ဒီးအသကိးန့ၣ် ခီဖျိလၢ မ့ၢ်ပှၤလၢအအဲၣ်အီၤကတၢၢ်တဂၤ မၤတၢ်ဘူၣ်ဒီးအဝဲဒၣ်လဲၤလီၤ. ဒီးအသကိးလၢအလဲၤတဂၤအံၤန့ၣ် မ့ၢ်ပှၤလၢအဘူၣ်ဝဲဒၣ် မွေးမြူရေးန့ၣ်, ဘူၣ်ထိၣ်ဒ့ၣ် ဘူၣ်ဆီ ဘူၣ်ထီၣ် ဘူၣ်နွါ မုၣ်ပနၢ်သ့ၣ်တဖၣ်အဃိန့ၣ် ဟါခီ 5 နၣ်ရံၣ်န့ၣ် မ့ၢ်တၢ်ကီတၢ်ခဲလၢအဂီၢ်လီၤ. ဘၣ်ဆၣ်အမါတဲလဲၤ ကျန်တဲ့ကိစ္စတွေ ယရှိနေမူဒါ, လဲၤစ့ၢ်ကီးနသကိးအံၤ အတၢ်ဘူၣ်တဘျီအံၤလဲၤတၢ်, တၢ်ဆိၣ်ဂ့ၤဆိၣ်ဝါဘၣ်အီၤ, ဒီးအဝဲလဲၤ လၢဖိကၠံအမဲာ်ညါန့ၣ် ဆ့ၣ်နီၤဒ်သိးပှၤလၢအအိၣ်ဖျါဝဲဒၣ်ပှၤဘူၣ်ပှၤဘါလီၤ. ကးအီက့ၤအဝါဖိ, ဒီးဖိၣ်ဃာ်အစုဖိ, ချံးဃာ်အခီၣ်ဖိ, ဒ်သိးပဝဲသ့ၣ်တဖၣ်ခဲအံၤလီၤ. ပအိၣ်လၢကစၢ်ယွၤအမဲာ်ညါ သညိးသပှၢ်, နာ်က့တနီၤမ့ၢ်မံခ့လံအဒဲတဘၣ်, သညိးသပှၢ်ဖိ, နကွၢ်လၢတၢ်မဲာ်ညါန့ၣ်ဘၣ်မလဲၣ်, က့ၢ်အဂီၤန့ၣ် ဘၣ်ပ့ၤလီၤ. လၢပှီၢ်ပှဲၤပှဲၤလီၤ. ဟဲလီၤလၢကျဲ နဘါယွၤဆူၣ်သ့အီၤ, ဘၣ်သ့ၣ်သ့ၣ်ဒၣ် ပှၤကတဲပှၤဒံး, ဘၣ်ဆၣ် အဝဲဒၣ်န့ၣ် လဲၤဘါယွၤဝံၤ အီၣ်တၢ်ဒ်အီၣ်ဝဲတၢ်အချုးလီၤ. ဘၣ်ဆၣ်ဖဲပှၤဘါယွၤဖိခံဟီသရၣ်အဆၢကတီၢ်န့ၣ် တၢ်အီၤန့ၣ် တၢ်ဆၢကတီၢ်ယံာ်ဒီးဘျီတၢ်ခံးလီၤန့ၣ် အဝဲဒၣ်ဆိကမိၣ်ဝဲလၢအသးပူၤ, တမ့ၢ်ဘၣ်နီၤ, ယထိၣ်ဒ့ၣ်သ့ၣ်တဖၣ်အံၤထွံၣ်ကအံၤ, မတၤသ့န့ၢ်ယၤလံလဲၣ်, ယနွါသ့ၣ်တဖၣ်အံၤ ပစိကအံၤ, မ့ၢ်ပှၤဒွဲၣ်ထီၣ်ကီန့ၢ်ယၤမဲာ်အူလံဧါ, ဒ်န့ၣ်အသိးယထီၣ်သ့ၣ်တဖၣ်မ့ၢ်အီၣ်ဘၣ်အီစၢ်လံဧါ, အကစၢ်အိၣ်လၢဖိကၠံမဲာ်ညါ, ဘါယွၤဖိၣ်ဃာ်ဆံးကၢ်နးအသးန့ၣ်က့ၤအိၣ်လၢအတရံးစၢ်ယိာ်, အဃိန့ၣ် တနံၤညါအံၤ တၢ်ဘူၣ်တၢ်ဘါဝံၤဒီးဟဲက့ၤလီၤ. လၢပှဲၤမီၢ်နကွၢ်လၢခိန့ၣ်ဖျါထီၣ်တၢ်လၢတၢ်ပှဲၤလီၤ. ဘၣ်ဆၣ် ပြဿနာထီၣ်လၢပျဲၢ်န့ၣ် အမါသံကွၢ်အီၤ, တနံၤညါအံၤ နလဲၤနသကိးအတၢ်ဘူၣ်န့ၣ် ဖိကၠံတဲကီးတၢ်မနုၤလဲၣ်. တဲဝဲဒၣ် မါဧၢ ဝံသးစူၤလီၤ. ထဲယသးအိၣ်ဒၣ်လၢယဆၣ်ဖိကီၢ်ဖိသ့ၣ်တဖၣ်, ယဘၣ်ယိၣ်တၢ်လၢအဂီၢ်လီၤ. အတဲတၢ်မနုၤလဲၣ်န့ၣ် ယတသ့ၣ်ညါနီတဖျၢၣ်ဘၣ်. အဘၣ်ပျံၤအမါ, လဲၤ, လဲၤက့ၤလၢနသကိးအိၣ်, နလဲၤဘါယွၤဒီတဘျီ နတနၢ်ဟူတၢ်နီတမံၤန့ၣ် နသကိးလၢတဘၣ်ဆိၣ်ဂ့ၤ န့ၢ်လၢတၢ်ဘၣ်ဘျုးတအိၣ်ဘၣ်, ထဲနၤဆိကမိၣ်တၢ်, ပှၤမၤဒ်နၤသ့ခဲလၢာ်လီၤ. လဲၤလၢအသကိးအိၣ်, ဖဲန့ၣ်အသကိးတဂၤန့ၣ် အသကိးဟဲက့ၤဘျီ တဟံးန့ၢ်က့ၤမး တမ့ၢ်ဘၣ်တံၤသကိးဧၢ, ယအဲၣ်ဒိးဃ့ဝံသးစူၤနၤတခါလီၤ. မုၢ်ကဖဲဖိကၠံဟီသရၣ်န့ၣ် တဲက့ၤကီးယၤအဟီၣ်ခိၣ်တၢ်မနုၤလဲၣ်. ဖဲန့ၣ်သကိးတဂၤန့ၣ်က့ၤတဲသံသကိးဧၢ, ယဲနာ်က့လီၤ. ဖဲပှၤဘါယွၤန့ၣ် ယကွဲဂၤဒၣ်ပှၤအဂၤ 50 လီၤ. ဘၣ်ဆၣ်ဟဲအဂၤ 80, ယသးဒီးအတၢ်ဘၣ်, ယဆိကမိၣ်လီၤ. ယဘၣ်အပှဲၤ 50 မ့ၢ်တလၢန့ၣ်, မ့ၢ်ဟါခီဒံးဆံး ယဘၣ်လဲၤဟံးလၢမတၤအိၣ်လဲၣ်. မ့မ့ၢ်ခီန့ၣ် ယဘၣ်မၤက့ၤဒ်လဲၣ်. ထဲယဆိကမိၣ်လီၤ ယတၢ်ဘၣ်ဒီးပှၤအဂၤ 80 န့ၣ်, ဖိကံဟီသရၣ်ကတၢၢ်လံ တဒိၣ်နီၢ်နီတဖျၢၣ်ဘၣ်အံၤ တၢ်ကီလံ နၤဒီးယၤတနံၤ ပဘါယွၤဒ်သိးသိး, ပမၤတၢ်ဘူၣ်တၢ်ဘါကကနးနး ဖိကံဟီသရၣ်တၢ်မနုၤလဲၣ် ပတသ့ၣ်ညါ, ဒ်လဲၣ်ဒ်လဲၣ် ဖိကံအိၣ်ဒ်လဲၣ်တဘူၣ်လၢၤဘၣ်, လဲၤလၢကပယး, လဲၤတုၤလၢကပယး ကပယး, ကပယးဧၢ, တဲပၠးက့ၤကီးပှၤ မ့ၢ်ဖိကံဒ်ပလဲၤသုပှၤတဘူၣ်လၢၤဘၣ်, မ့ၢ်နဖိကံဖိသရၣ်ဟီၣ်ကီၢ်တၢ်မနုၤလဲၣ်. ဒီးကပယးတဂၤန့ၣ် ကတဲကိးဘျီဒဲးန့ၣ် တၢ်တိၢ်နီၢ်ကစီဒီမးဧၢ, ဘၣ်ဆၣ်အံၤတဘျီန့ၣ်, န့ၣ်နဘါယွၤနမၤဆါန့ၢ်ပှၤဂၤတစဲး, နလဲၤတဲာ်ထီၣ်ဃာ်လၢတကွံသးအသံသိန့ၣ်, ကိးဘျီဒဲးပှၤတဲာ်ထီၣ်တကွံသးအမံလီၤ စိၤပက့ၤဒီးပက့ၤစိာ်ဒီးဖိကံအီၤဒီးဝံၤလီၤ. အခံအခါန့ၣ် နလဲၤပာ်လီၤတကွံသးအသံသိဘျီန့ၣ် သးဆိကမိၣ် မ့ၢ်ယဘၣ်ပာ်မံအီၤယဖိကံဧါ, မ့မ့ၢ်တခီယဘၣ်ဖီအီၣ်ဒီအီၤဧါ, ထဲယဆိကမိၣ်လီၤတၢ်ဂ့ၢ်ခံခါန့ၣ် အဝဲန့ၣ်ဟီသရၣ်ကတၢၢ် ယတနၢ်ဟူတၢ်ဒီတမံၤဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်တၢ်အိၣ်လၢကစၢ်ယွၤအမဲာ်ညါအံၤ မ်သုတမ့ၢ်တၢ်တန့ၢ်တၢ်နီတမံၤဒီးတၢ်က့ၤတဂ့ၤ ဒိၣ်ကတၢၢ် မ်ပသုတမ့ၢ်ပှၤသ့ၣ်တဖၣ်လၢအဖျါလၢခိတဂ့ၤ, မ့ၢ်တခီတနံၤညါအံၤကမ့ၢ်ဝဲဒၣ်တၢ်နီၢ်နီၢ်, ပတၢ်အိၣ်မူတနံၤညါအံၤ ကစၢ်ယွၤပာ်မူပာ်ဆိၣ်ဂ့ၤပှၤအံၤ မ်ပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါစံးဘျုးက့ၤကစၢ်ယွၤ ဒီးလၢကစၢ်ယွၤအလၢာ်, ကစၢ်ယွၤအစီၤပီၣ်ပူၤန့ၣ် တနံၤညါအံၤတုၤပထီၣ်ဝဲဒၣ်န့ၣ်, မ်ကမ့ၢ်ဒ်ကစၢ်ယွၤဆၢထံၣ်ပှၤအသိးန့ၣ် သုတတဲပှၤဖိ နဝ့ၢ်ဒုးတိဒိၣ်မးလီၤ. မ့မ့ၢ်တၢ်လၢယသးလီန့ၣ်, နတၢ်တဃၢဘၣ်ဒ်တနံၤညါအံၤ, နတၢ်အိၣ်မူတၢ်စံၣ်ညီၣ် အိၣ်လၢကစၢ်ယွၤအစီၤပီၣ်တခါအံၤ လီၤတံၢ်လီၤဆဲးလီၤ. အဃိတနံၤညါအံၤထီၣ်ကွၢ်လၢကစၢ်ယွၤအစီၤပီၣ်ပူၤ, လၢနတၢ်မၤလၤကပီၤက့ၤကစၢ်ယွၤဒ်ကစၢ်ယွၤဆၢထံၣ်အီၤန့ၣ်တက့ၢ်. တၢ်ဂ့ၢ်ခံခါတခါ အဝဲကဘၣ်အိၣ်ကတီၤအသးအလီၢ်န့ၣ်, အဝဲအီၣ်တၢ်အီတၢ်အီလီၤ. ဘၣ်မနုၤအဃိ ဒုၣ်ဒါဝးတရံးဃာ်နၤန့ၣ်, နဘၣ်အိၣ်ကတဲာ်ကတီၤနသး, ဘၣ်ဆၣ်အဝဲဒၣ်တၢ်မနုၤလဲၣ်, မၤတၢ်အီၣ်တၢ်အီဖးဒိၣ်ဖးဒိၣ်တဟါန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဖိသ့ၣ်တဖၣ်လၢဘၣ်ပာ်သူၣ်ပာ်သး လၢတနံၤညါအံၤ တၢ်အိၣ်မူလီၤဆီဒၣ်တၢ် ပဝဲသ့ၣ်တဖၣ်လၢနီၢ်ခိအဂီၢ် ပပာ်သူၣ်ပာ်သးအသိးန့ၣ်, လၢနီၢ်သးအဂီၢ် ပဝဲသ့ၣ်တဖၣ်စ့ၢ်ကီးအံၤန့ၣ် ပကဘၣ်အိၣ်ကတဲာ်ကတီၤသးကိးမုၢ်နံၤလီၤ. အပူၤကွံာ်မုၢ်ဃုနံၤခါ ယလဲၤဟ့ၣ်တၢ်သိၣ်လိ လၢစံအိၣ်ပှဲၤဟံၣ်ခိၣ် ကိးဘျီဒဲးနီၢ်ဘူၣ်ဘီအကျဲန့ၣ် နလဲၤအစှၤတၢ်အံၤ 2 နၣ်ရံၣ်ဃၣ်ဃၣ်, ယဟးထီၣ်ဖဲ 6 နၣ်ရံၣ်တခီ, 7 နၣ်ရံၣ်တခီတုၤလီၤ. ယကမၢကမၣ်ဘၣ်ယသး, ယလဲၤတုၤမုၢ်မးတဝါဒံး, တၢ်ကဝါသၢ ကျဲမတၤမးတအိၣ်ဒံး, ကျဲတခါဒၣ် ကဲမးပှၤမၤဃာ်သးယံၤယံၤ, နတထံၣ်ပှၤနီတဂၤ, မဲာ်ညါကျဲတဘိလၢနဘၣ်ဆှီဒီးသးအခံမး နလဲၤမးနတထံၣ်မတၤမး. အဃိန့ၣ် တနံၤအံၤပထံၣ်ဝဲဒၣ် စံးသၢမံၤလၢ်လၢတၢ်ဘှ့းပြံ, နကွၢ်ဟံၣ်တလးတဂၤပ့ၤဂၤသးတဖျၢၣ်တဖျၢၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် လၢတၢ်အိၣ်သးဒီးတနံၤညါအံၤတၢ်မၤသးသ့ၣ်တဖၣ်အံၤန့ၣ် တၢ်ဒုးတၢ်ယၤသ့ၣ်တဖၣ် ဘူၣ်ထီၣ်ဘူၣ်ထီၣ်ဒီးပှၤ, ပလဲၤပထံၣ်ခီသုးဖိတဖုနၤ အဝဲသ့ၣ်လဲၤဆ့ၣ်နီၤလၢကျဲဘျီန့ၣ် ပှၤမီကၤတဲာ် ပကဘၣ်မီတဲာ်တဲာ်, ခဲကပှၤမံခးအီၤဝဲပကပာ်ဃုာ်, အဃိန့ၣ် ပထံၣ်ဒၣ်သုးဖိတဖုလီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် တၢ်ဆီၣ်သနံးသ့ၣ်တဖၣ်လၢတနံၤညါအံၤမၤသး, တၢ်ကွၢ်ဆၢၣ်မဲာ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်ဒ်ကစၢ်အကလုၢ်ကထါစံးပှၤအသိးန့ၣ်, တနံၤညါအံၤ တုၤသုနၢ်ဟူတၢ်ဒုးသုဒုးသံ တၢ်ကီတၢ်ခဲ တၢ်သၣ်ဝံၤလီၤဒိ ဟီၣ်ကိၣ်ဟူးန့ဆၢၣ်တဘၣ်လီၢ်ဘၣ်စးန့ၣ် သ့ၣ်ညါလၢ လံာ်တပၤန့ၣ် သုဘၣ်အိၣ်ကတဲာ်ကတီၤသုသး လၢပှၤကညီဖိခွါအံၤ ကဟဲက့ၤဝဲဒၣ်ဘူၣ်ထီၣ်လံန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်ကတဲာ်ကတီၤဃာ် ပမ့ၣ်အူဒၢလၢသးအဂီၢ်န့ၣ်လီၤ. မ့မ့ၢ်ပဝဲသ့ၣ်တဖၣ်အံၤ ပတကတဲာ်ကတီၤသးတသ့ဘၣ်. ပလဲၤထီၣ်ဝံၤတၢ်စိာ်ဖိန့ၣ် တၢ်ကစီၣ်ဟဲတုၤဝဲဒၣ်လၢ တၢ်ဒုးကဲထီၣ်လၢတၢ်လီၢ်တတီၤ, ဖံသးပှၢ်တဂၤအိၣ်ဒၣ်လၢဟံၣ်တသ့ၣ်ညါတၢ်နီတမံၤဘၣ်ဆၣ် မၤလီၤသးလီၤဘၣ်အီၤဒီး သံ ပှၤဟဲက့ၤစိာ်လၢတၢ်ဖီလာ်မးတတုၤ. အဃိတၢ်တခါအံၤလၢတနံၤအံၤပနၢ်ပၢၢ်န့ၣ် တၢ်အိၣ်မူ တနံၤညါအံၤမ့မ့ၢ်ဘၣ်ဖုး တၢ်လၢခံကတၢၢ်န့ၣ် တနံၤညါအံၤသုတမ့ၢ်လၢပအိၣ်လၢတၢ်အီၣ်အမဲာ်ညါ, ဒီးသုတမ့ၢ်ဒ်စီၤပၤဘလ့ၡါစၢ်တဂ့ၤ, မ့ၢ်တခီအိၣ်လၢတၢ်အိၣ်ကတဲာ်ကတီၤသးလၢကစၢ်ယွၤအဂီၢ်န့ၣ်တက့ၢ်. 1 ပ့းတရူး အဆၢဒိၣ် 5 အဆၢဖိ 8 ပသ့ၣ်ညါဝဲဒၣ်ကိးဂၤဒဲးလီၤ. ဒ်ခ့ယုၢ်ကညီၤရူၤရူၤအသိးန့ၣ် သုဒုၣ်သုဒါမုၣ်ကီၤလံၢ် ဃုပှၤလၢအကယူၢ်လီၤဝဲဒၣ်, ကိးသုသးဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၤအသိးန့ၣ် သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢကယူၢ်လီၤအီၤန့ၣ်လီၤ. အဃိန့ၣ် ယွၤအဂီၢ် တနံၤညါအံၤ ပကပာ်သူၣ်ပာ်သး, အဝဲဒၣ်စိာ်ကွၢ်ဒၣ်ပှၤထီဘိတဘိယူၢ်ဃီန့ၣ်လီၤ. တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကအိၣ်ကတဲာ်ကတီၤပသး, တနံၤညါအံၤ နမ့ၢ်အိၣ်လၢကစၢ်ယွၤအမဲာ်ညါန့ၣ် ဖဲကစၢ်ယွၤမ့ၢ်ဟဲက့ၤလီၤ နတအိၣ်ဘၣ်လၢတၢ်ပျံၤတၢ်ဖုးဘၣ်. ဖဲန့ၣ်ပကထံၣ်ဘၣ်ဝဲဒၣ် ဖဲမုၣ်ကီၢ်စီၤပၤနဘူၤကၤန့စၢ် နၢ်ဟူဝဲဒၣ် လၢစီၤဒၤနံးယ့လးအတၢ်ကတိၤ လၢအစံးဝဲဒၣ်, ပမ့ၢ်ကွၢ်ဝဲဒၣ်ဖဲအံၤန့ၣ် ဒ်သိးမုၣ်ကီၢ်သရၣ်မုၣ်ဖးထီၣ်ဝဲဒၣ်အသိးန့ၣ် ပမ့ၢ်ကနၣ်ဝဲဒၣ် လီၤတံၢ်လီၤဆဲး ဒၤနံးယ့လးအဆၢဒိၣ် 5 အဆၢဖိ 28 န့ၣ်, ဒ်ပစံးတၢ်အသိး, နဘီနမုၢ်လီၤဖးလိာ်အသး, ဒီးတၢ်ဟ့ၣ်လီၤလၢပှၤမၤဒဲဒီးပၤရၣ်အစုပူၤလံ အိၣ်ဒၣ်လၢတၢ်ကပၤလီၤ. ပှၤတဖုအိၣ်ဒၣ်လၢတၢ်ကပၤ တမ့ၢ်ဟဲထီၣ်တဘျီဃီဘၣ်. ဖဲန့ၣ်အဝဲဒၣ်အခီၣ်လံၤခိၣ်ဘၣ်ထံးလီၤအသးန့ၣ် ပှၤတဂၤလၢဆိကမိၣ်တၢ်ဂၢၢ်တၢ်ကျၢၤပျံၤတၢ်တသ့ဘၣ် တၢ်ဂၢၢ်တၢ်ကျၢၤခ့ဘၣ်မလဲၣ်, အခီၣ်လံၤခိၣ်ဘၣ်ထံးထီၣ်က့ၤအသး လၢအဝဲဒၣ်ပျံၤတၢ်အဃိ, အဃိတနံၤညါအံၤန့ၣ် လၢပတၢ်ဂံၢ်တၢ်ဘါအဃိဒုးတန့ၢ်ဘၣ်, အိၣ်ဒၣ်ပဘၣ်အိၣ်ကတဲာ်ကတီၤဃာ်ပသးထီဘိ လၢတနံၤညါအံၤအဂီၢ်န့ၣ်လီၤ. ပမ့ၢ်ကွၢ်လံာ်ရိမ့ၤအဆၢဒိၣ် 14, ရိမ့ၤအဆၢဒိၣ် 14 ဆၢဖိ 11 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ဖဲတဲဝဲဒၣ်ဒ်အံၤ, အဂ့ၢ်ဒ်အံၤ, တၢ်ကွဲးအသးကစၢ်စံးဝဲဒၣ်, ယမူယဲ, ဒီးကယဲၢ်ပှၤကချံးလီၤအခီၣ်လ့ၢ်ခိၣ်လၢယမဲာ်ညါ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤ ယွၤကိးဂၤဒဲးလီၤ. လၢအဝဲဒၣ်အဂံၢ်အဘါအိၣ်အခါ ဆိကမိၣ်ဝဲဒၣ်လၢမနုၤမးမၤလီၤပှီၢ်တန့ၢ်အခ့အခီၣ်န့ၣ် ချံးလီၤဒၣ်အသးအလိၤလိၤန့ၣ်လီၤ. အဃိန့ၣ် တနံၤညါအံၤ နမ့ၢ်ပယီၤ ဘၣ်သ့ၣ်သ့ၣ် နကက့ၤသးအုးဘၣ်လၢကစၢ်ယွၤအမဲာ်ညါဒ် တနံၤညါအံၤ နအီၣ်တၢ်တၢ်လၢတၢ်ပှဲၤ, ဘၣ်ဆၣ်တနံၤညါအံၤ နမ့ၢ်အိၣ်ကတဲာ်ကတီၤသးလၢကစၢ်ယွၤအမဲာ်ညါဒ်န့ၣ် နကက့ၤပယီၤဘၣ်လၢကစၢ်အမဲာ်ညါလၢအဝဲဒၣ်အတၢ်စိာ်ကွၢ်က့ၤပဝဲသ့ၣ်တဖၣ်န့ၣ်လီၤ. တၢ်ဂ့ၢ်သၢထံၣ်တထံၣ် ဒီးအကတၢၢ်တထံၣ်လၢတနံၤညါအံၤ စီၤပလံးတၡါစၢ်သိၣ်လိပှၤန့ၣ် အဝဲဒၣ်ကမၤရ့ဒီးကစၢ်ယွၤ လၢအတၢ်အိၣ်မူပူၤန့ၣ် အဝဲရ့ဒီးပဒိၣ်, ရ့ဝဲဒၣ်ဒီးအမါ, ရ့ဝဲဒၣ်ဒီးအတံၤသကိးသ့ၣ်တဖၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပကဘၣ်လဲၤတၢ်ဒီးကစၢ်ယွၤ, ပကဘၣ်ရ့လိာ်ပသးဒီးကစၢ်ယွၤအဆၢကတီၢ်န့ၣ် တနံၤညါအံၤ ပဝဲသ့ၣ်တဖၣ် ပပာ်ဒိၣ်ဝဲဒၣ် ပှၤလၢအဘၣ်ထွဲဒီးပဝဲသ့ၣ်တဖၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ် ယွၤစိာ်ဝဲဒၣ် စီၤပၤဘျ့းၡါစၢ်အတၢ်အိၣ်မူန့ၣ် ပကထံၣ်ဘၣ်ဒၣ်တၢတခါန့ၣ် ယွၤစိာ်ဝဲဒၣ် အတၢ်ရ့ဒီးအီၤတအိၣ်ဘၣ်. အဃိတဲဝဲဒၣ်ဒ်လဲၣ်, တၢ်စိာ်နၤလၢစီၤပီၣ်ပူၤ ဘၣ်ဆၣ် နတယၢၢ်တဃၢဘၣ်န့ၣ်လီၤ. တၢ်ရ့ဒီးကစၢ်ယွၤ, တၢ်ဘၣ်ထွဲဒီးကစၢ်ယွၤ တအိၣ်ဘၣ်န့ၣ်လီၤ. ခံခါတခါ ယွၤစိာ်ဝဲဒၣ် အတၢ်အိၣ်မူ တၢ်ကဲဘျုးကဲဖှိၣ်တအိၣ်ဘၣ်လီၤ. တနံၤညါအံၤ နအိၣ်မူလၢဟီၣ်ခိၣ်တဘ့ၣ်အမဲာ်ဖံးခိၣ် ဒ်သိး Mother Teresa တမ့ၢ်ပှၤဒိၣ်တၢ်ဂ့ၤဘၣ်, ဘၣ်ဆၣ်ပှၤတဂၤအံၤအိၣ်မူကဲဘျုးအဃိန့ၣ် တုၤခဲအံၤထံၣ်န့ၣ် ပှၤတသးပ့ၤနီၣ်ဘၣ်. အဃိန့ၣ် ပှၤတဂၤအံၤ စီၤပၤတဂၤအံၤ အဝဲဒၣ်အတၢ်အိၣ်မူန့ၣ် တၢ်ကဲဘျုးကဲဖှိၣ်တဖျါဝဲဘၣ်န့ၣ်လီၤ. သၢခါတခါန့ၣ် ကစၢ်ယွၤစိာ်ပှၤအံၤန့ၣ် အဝဲအိၣ်ဒီးတၢ်တိာ်လၢတၢ်မနုၤလဲၣ်, ပှၤလၢအစိာ်ဒ်အဝဲသးလီဝဲဒၣ်ထီၣ်ဘး ပှၤလၢအလဲၤဒီးကစၢ်ယွၤသ့ၣ်တဖၣ်အံၤန့ၣ် ဒ်သိးအဝဲအိၣ်တၢ်အသိးန့ၣ် အဝဲဒၣ်ကတီၤတၢ်အသိးန့ၣ် ပဖိ အဝဲအဖိ ကက့ၤအိၣ်ဘၣ်ဒီးအီၤန့ၣ်လီၤ. အဃိန့ၣ်တနံၤညါအံၤ ပမုၢ်နံၤတဖၣ်န့ၣ် လံာ်စီဆှံတဲဝဲဒၣ် တၢ်ဂံၢ်တ့ၢ်နဘီနမုၢ် လီၤတၢ်မၤကတၢၢ်ကွံာ်အီၤလံ. တနံၤအံၤကစၢ်ယွၤဂံၢ်ပမုၢ်နံၤသ့ၣ်တဖၣ် ကိးမုၢ်နံၤကိးမုၢ်နံၤန့ၣ်လီၤ. အဃိန့ၣ် လၢလံာ်စီဆှံအပူၤန့ၣ် ပမ့ၢ်ကွၢ် စီၤဃနိာ် လဲၤတၢ်ဒီးယွၤ ကစၢ်ယွၤဂံၢ်ဝဲဒၣ်န့ၣ်လီၤ. ဒ်န့ၣ်အသိး စီၤနိအၤ လဲၤတၢ်ဒီးယွၤ ဒီးကစၢ်ယွၤဂံၢ်ဝဲဒၣ်န့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ်အီၤ မ့ၢ်ပလဲၤတၢ်ဒီးကစၢ်ယွၤ လၢအအိၣ်ဖျါဝဲဒၣ်လၢတၢ်မနုၤလံလဲၣ်. မ့ၢ်ပရ့ဒီးကစၢ်ယွၤ အိၣ်ဝဲဒၣ်ဖျါလၢတၢ်မနုၤလံလဲၣ်. လၢတၢ်ဖးကစၢ်အကလုၢ်ကထါ တနံၤအံၤမ့ၢ်ပမၤလံဧါ. လၢတၢ်ထုကဖၣ် မ့ၢ်ပမၤလံဧါ. လၢတၢ်မၤဂ့ၤမၤစၢၤ မ့ၢ်ပမၤလံဧါ. အအံၤမ့ၢ်ဝဲဒၣ် တၢ်လၢပဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤလၢခံကတၢၢ် ယအဲၣ်ဒိးပာ်ဖျါက့ၤတၢ်အဒိဖိတခါ, ဒီးတၢ်အဒိတခါယတဲပူတဘျီလံန့ၣ်လီၤ. တဘျီန့ၣ် ပှၤကူၣ်ဘၣ်ကူၣ်သ့တဖုန့ၣ် လဲၤဝဲဒၣ်လၢ Asian အတၢ်န့ၣ် Middle East ဖဲန့ၣ် အဝဲသ့ၣ်လဲၤ ဒီးခူၣ်ထီၣ်ဝဲဒၣ် တၢ်တခါန့ၣ် လဲၤထံၣ်ဝဲဒၣ်လၢဝ့ၢ်အလီၢ်လံၤတဝ့ၢ်န့ၣ်လီၤ. လဲၤထံၣ်ဝဲလၢဝ့ၢ်အလီၢ်လံၤတဝ့ၢ်ဖဲန့ၣ် အဝဲသ့ၣ်ခူၣ်ဝဲဒၣ် ဘၣ်ယိၣ်ထဲကဘၣ်ဒိဘၣ်ထံးဒီး ခူၣ်ဝဲဒၣ်လၢတၢ်သူၣ်ဆူသးဆူပူၤန့ၣ် အဆိကတၢၢ်န့ၣ် ခူၣ်န့ၢ်ဝဲဒၣ် ပှၤတဂၤ လၢအဝဲဒၣ်စိာ်ဃာ်ဝဲဒၣ်ခွး ဒီးအဝဲဒၣ်အနီၢ်ကစၢ်ကဲထီၣ် ကျောက်ဖြစ်ရုပ်ကြွင်း လီၤ. တယံာ်ဘၣ် အဝဲသ့ၣ်ဆဲးခူၣ်ဝဲဒၣ်ဒီးထံၣ်ဝဲဒၣ်မတၤလဲၣ်, လီၢ်မံတဖျၢၣ် လၢကတဲာ်ခိၣ်န့ၣ် ပှၤမံခံဂၤန့ၣ်လီၤ. အိၣ်တ့ၢ် ကျောက်ဖြစ်ရုပ်ကြွင်း န့ၣ်လီၤ. ဆဲးခူၣ်ကဒီးဝဲဒၣ် လၢမၢၣ်တဘ့ၣ်အမဲာ်ညါန့ၣ် ပိာ်မုၣ်တဂၤန့ၣ် တိၤအမဲာ်တူာ်ဒီး ကဲထီၣ် ကျောက်ဖြစ်ရုပ်ကြွင်း လီၤ. တၢ်အိၣ်သးဒ်အံၤ, ဝ့ၢ်တဝ့ၢ်န့ၣ်လၢတၢ်တပာ်သူၣ်ပာ်သးအပူၤန့ၣ် တဲဝဲဒၣ် ပီၣ်လဲၣ်အထံသ့ၣ်တဖၣ် ဟဲစိာ်ထီၣ်ဝဲဒၣ် ကပံာ်ဘးဘီသ့ၣ်တဖၣ်ဘျီန့ၣ် ဟဲဘျီန့ၣ် ဖိဘၢဝဲဒၣ်ဝ့ၢ်တဝ့ၢ်ဒီတဝ့ၢ်လၢသတူၢ်ကလာ်အတီၢ်ပူၤလီၤ. ပှၤတနီၤနီၤဖဲအိၣ်သံအခါဒီးသံန့ၣ်လီၤ. ပှၤတနီၤနီၤဖဲမံဃုာ်ဂဲၤဃုာ်အခါသံလီၤ. တနီၤနီၤဖဲလီၢ်အသးဒီးသံလီၤ. အခဲအံၤပဝဲသ့ၣ်တဖၣ် တၢ်မ့ၢ်မၤသးတတူၢ်ကလာ်ဒ် ပဆၢလၢပအိၣ်ဘၣ်လၢတၢ်လီၢ်ဖဲလဲၣ်. အဂ့ၤကတၢၢ်ဒ် ပ ကျောက်ဖြစ်ရုပ်ကြွင်း မ့ၢ်အိၣ်တ့ၢ်ဘၣ်ဖုး လၢအခဲအံၤပစံၣ်တဲၤတဲလီၤတၢ် ဒ်ကဂ့ၤဒိၣ်မးလီၤ. ပ ကျောက်ဖြစ်ရုပ်ကြွင်း မ့ၢ်အိၣ်တ့ၢ်လၢ ပဖးလံာ်စီဆှံ ကဂ့ၤဒိၣ်မးလီၤ. ပ ကျောက်ဖြစ်ရုပ်ကြွင်း မ့ၢ်အိၣ်တ့ၢ်ဘၣ်ဖုးလၢ ပဘူၣ်ထီၣ်ဘါထီၣ်ဘါထုကဖၣ်ချံလီၤခီၣ်ဒ်ကဂ့ၤဒိၣ်မးလီၤ. မတော်တဆ မ့ၢ်အိၣ်ဝဲဒၣ်လၢပစိာ်ဃာ်ဒီးဆၢက့တဖျၢၣ်လၢပလဲၤလၢစ့ဆၢကတီၢ် အခြေအနေတဂ့ၤ, မတော်တဆ မ့ၢ်အိၣ်ဘၣ်ဖုးလၢပဖီၣ်ဃာ် phone ဆၢကတီၢ် ယဆိကမိၣ် တမ့ၢ်ကဂ့ၤဘၣ်. အဒိၣ်ကတၢၢ် မတော်တဆ မ့ၢ်အိၣ်ဘၣ်ဖုးဝဲဒၣ်လၢပခီၣ်လၢအလဲၤထွဲဝဲဒၣ်ဆူ ပဟးယံၤဒီးတၢ်ဘါယွၤကၠိန့ၣ် ယဆိကမိၣ်တမ့ၢ်နကွၢ်လီၤက့ၤနရုပ်ကြွင်းဒီးနသးကမံဘၣ်. တနံၤညါအံၤ တၢ်ရ့ဒီးယွၤ ကစၢ်ယွၤဟ့ၣ်ပှၤ free အခဲအံၤနကလဲၤဝဲဒၣ်လၢသုးခိၣ်ဖးဒိၣ်န့ၣ် နဘၣ်ဟ့ၣ် for information လီၤ. နလဲၤ free တသ့ဘၣ်. ကစၢ်ယွၤဟ့ၣ်နၤ free ဘၣ်ဆၣ်မုၢ်တနံၤဒ်အဝဲကက့ၤစံးနၤဒ်တမ့ၢ်လၢ free ဘၣ်နီၤ, ကက့ၤစံးနၤလၢအစီၤပီၣ်အပူၤ လၢကကွၢ်ဝဲဒၣ် မ့ၢ်ပှၤအံၤအတယၢၢ်ဃၢဝဲဒၣ်လၢဖျဲးတပၤလဲၣ်. အဃိန့ၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မ်ပယွဲၢ် ကဃၢဝဲဒၣ်လၢကစၢ်ယွၤအအိၣ်တပၤ လၢတနံၤဘၣ်တနံၤ လၢယွၤအတၢ်စီၤကွၢ်ပှၤန့ၣ်တက့ၢ်. တနံၤညါအံၤ ကစၢ်ယွၤအကလုၢ်ကထါသိၣ်လိပှၤခီဖျိလၢစီၤပၤပျ့ၤတၡါစၢ် တၢ်ဂ့ၢ်တၢတခါ အီၣ်တၢ်ဆိၣ်ဂ့ၤ ဘၣ်ဆၣ်တစံးထီၣ်ပတြၢၤ တၢ်ထီကတၢၢ်ကစၢ်ဘၣ်. ခံခါတခါ အဝဲကဘၣ်အိၣ်ကတဲာ်ကတီၤသးအဂီၢ်ဘၣ်ဆၣ် အီၣ်တၢ်အီတၢ်မၤမုာ်အသးန့ၣ်လီၤ. သၢခါတခါ ကဘၣ်ရ့ဒီးကစၢ်ယွၤအဆၢကတီၢ်န့ၣ် အဝဲဒၣ်ကိးဝဲဒၣ်အတံၤသကိး ပဒိၣ်ပပှၢ်ဒီးအသံၣ်မါသ့ၣ်တဖၣ် လၢအတၢ်အီၣ်တၢ်အီအံၤ လၢအတၢ်သန့ၤသးအံၤန့ၣ်လီၤ. အဃိန့ၣ် တၢ်ဆၢကတီၢ်လၢကစၢ်ယွၤအစီၤပီၣ်အံၤန့ၣ် တဲဝဲဒၣ်စီၤကွၢ်ပသးကိးမုၢ်နံၤလီၤ. ဒီးစီၤကွၢ်ပတယၢၤကိးမုၢ်နံၤန့ၣ်လီၤ. မၤကမံမ့ၢ်ဝဲဒၣ် တကံလိာ်န့ၣ် တနံၤညါအံၤ မ်ကမ့ၢ်ဝဲဒၣ် တကံလိာ်ဆူအဖီခိၣ်တစဲးန့ၣ်တက့ၢ်. ပမံစဲးဝဲဒၣ်တဖျၢၣ် မၤကတနံၤပမ်ပကပၢၤခး အဝဲဒၣ်အ vote န့ၣ် ကဘၣ်ထီၣ် 1500 ဆူဖီခိၣ်လီၤ. ဒီးပဝဲပခီ ခီခီ 1500, တၢ ခံ သၢ လွံၢ် ယဲၢ် ဃု အါသ့ဆးလံ. ဘၣ်ဆၣ်မ့ၢ်ထီၣ်ဝဲဒၣ် 1500 အိၣ်တတီၤဖိမ့ၢ်က့ၤလီၤ 1400 အန့ၣ်မ်ကကတၢၢ်လီၤ. အဃိတနံၤညါအံၤ မ်ပဒိၣ်ထီၣ် ဃၢထီၣ် လၢထီၣ်ပှဲၤထီၣ်လၢကစၢ်ယွၤအနီၣ်ထိၣ် လၢတနံၤညါအံၤ ဒီးမ်ပလၢပှဲၤလၢကစၢ်ယွၤအစီၤပီၣ်လၢတနံၤဘၣ်တနံၤ ဖဲကစၢ်ယွၤစီၤကွၢ်ပဝဲသ့ၣ်တဖၣ်ပတၢ်အိၣ်မူကိးဂၤဒဲးန့ၣ်တက့ၢ်. မ်ယွၤဒုးလၢထီၣ်ပှဲၤထီၣ်ပှၤလၢအနီၢ်ကစၢ်ဒၣ်ဝဲ ဒီးဒုးအိၣ်မူပှၤလၢအလၤကပီၤအဂီၢ်အံၤန့ၣ် ပကမ့ၢ်ဖိသ့ၣ်တဖၣ် လၢပာ်သူၣ်ပာ်သးလၢတနံၤတနံၤ ယွၤအတၢ်စီၤပီၣ်အံၤန့ၣ် မ်ပတယၢၤကဃၢလၢကစၢ်ယွၤအအိၣ်တခီကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးက့ၤ ပသရၣ်ဒိၣ်လၢတဂီၤအံၤ, အဝဲ လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ, ဒီးယသးန့ၣ်ဃ့ၢ်လၢမဟါတနံၤ ဒ့မုၣ်ဒါအဖိမုၣ်ခံဂၤဒီးဒ့တၢ်, ယဖိမုၣ်ဖိခွါခံဂၤဒီးဒ့တၢ်, ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်ဒီး မၤကစၢ်ယွၤအတၢ်ဖံးတၢ်မၤ, အဃိန့ၣ်န့ၣ်ဒီး ခီမ့ၢ်န့ၣ်သတူၢ်ကလာ်, ဒ်သိးသရၣ်တဲ, တၢ်မံကဲထီၣ်အသးန့ၣ်န့ၣ် ဟံၣ်ဖိဃီဖိတဖၣ်န့ၣ်န့ၣ်ဒီး အိၣ်လၢကစၢ်ယွၤအခီၣ်ထံးမဲာ်ညါ မၤလၤကပီၤကစၢ်ယွၤ မုာ်ဒိၣ်မးနီၤ. ဒီးမဟါတနံၤန့ၣ် ပကတိၤသကိးတၢ်ဒီး ဒ့မုၣ်ဒါ, ဒီးအဝဲတဲဒၣ်ဒ် ယကအိၣ်လီၤလၢတီအူတနံၣ်အံၤလီၤ, ခဲငါနံၣ်န့ၣ် ယကဘၣ်သုးလီၢ်သုးကျဲလီၤ. ယတဲဘၣ်မနုၤအဃိလဲၣ်, အဝဲတဲဒၣ်ဒ်သိးသးဖိမုၣ်ခံဂၤန့ၣ်နီၤ, ကမၤလိဘၣ်တၢ်, ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ်, ယတဲအီၤ တၢ်ကူၣ်ဘၣ်ကူၣ်သ့န့ၣ် နက့ၤစိာ်လၢမူခိၣ်တန့ၢ်ဘၣ်. နဖိမုၣ်ခံဂၤန့ၣ်နီၤ, ခီမ့ၢ်န့ၣ်န့ၣ်ဒီး အိၣ်ဒီးတၢ်သ့တၢ်လၢ်သ့ၣ်တဖၣ် လၢကစၢ်ယွၤဆိၣ်ဂ့ၤနၤ, ဒီးမၤလိဘၣ် piano, မၤလိဘၣ်စ့ၢ်ကီးတၢ်ဒ့သ့ၣ်တဖၣ်, သးဝံၣ်စတၢၢ်ပတၢၢ်မၤလၤကပီၤကစၢ်ယွၤန့ၣ် လၢနဂီၢ်န့ၣ်တလၢပှဲၤဒံးဧါနီၤ. အဃိန့ၣ်န့ၣ်ဒီး ပတၢ်သူၣ်လီၤန့ၢ်ပဖိမုၣ်ဖိခွါသ့ၣ်တဖၣ် လၢကစၢ်ယွၤအကလုၢ်ကထါ, ဒီးတဘျီဃီသးဝံၣ်စတၢၢ်ပတၢၢ်မၤလၤကပီၤဘၣ်ကစၢ်ယွၤ, တနွံတနွံန့ၣ်န့ၣ်ဒီးဟဲဒီး မၤလိဘၣ် ခီမ့ၢ်န့ၣ် ကစၢ်ယွၤအကလုၢ်ကထါ ခီဖျိလၢ Sunday School သ့ၣ်တဖၣ်, ဒီးဒ်န့ၣ်အသိးသးဝံၣ်စတၢၢ်ပတၢၢ်မၤလၤကပီၤကစၢ်ယွၤ, ယဲယၤဒ်န့ၣ် ယသးမုာ်လီၤမ့ၢ်နီၤ, ယဖိရၢန့ၣ်န့ၣ်ဒီး တဂၤဒီးတဂၤန့ၣ်န့ၣ်ဒီး ဒ်တၢ်သ့တၢ်လၢ်လၢအိၣ်ဒီးန့ၣ် မၤလၤကပီၤဘၣ်ကစၢ်ယွၤ အဃိန့ၣ်ဒီး ယတဲဒ်အံၤ, ခဲအံၤန့ၣ် ပမ့ၢ်သံဘၣ်ဖုးခဲအံၤန့ၣ်နီၤ, ပကက့ၤစိာ်တၢ်မနုၤလဲၣ်နီၤ. ယတဲအီၤနလဲၤအိၣ်နာ်သက့လၢ ဖဲလဲၣ်ဖဲလဲၣ်နာ်သက့န့ၣ်န့ၣ်ဒီး တၢ်ကူၣ်ဘၣ်ကူၣ်သ့န့ၣ်န့ၣ် ကထီမဆါထဲလဲၣ်ထဲလဲၣ် နက့ၤစိာ်လၢမူခိၣ်ဘီမုၢ်တန့ၢ်ဘၣ်. အအံၤနဖိရၢန့ၣ်မ့ၢ်သံဘၣ်ဖုးခဲအံၤန့ၣ်န့ၣ် အအံၤန့ၣ်န့ၣ် သးဝံၣ်စတၢၢ်ပတၢၢ်မၤလၤကပီၤဘၣ်ကစၢ်ယွၤ ဟဲဘူၣ်ထီၣ်ဘါယွၤကိးမုၢ်နွံဒဲး, ဒီးဒ်န့ၣ်အသိးန့ၣ် တၢ်သ့တၢ်လၢ်လၢအိၣ်ဒီးန့ၣ် ဟ့ၣ်ထီၣ်ဘၣ်ဝဲ, ဒ့လံာ်ဒီးဘၣ်, ဒ့အန့ၣ် piano ဒီးဘၣ်. အဃိန့ၣ်န့ၣ်ဒီး ဒီပုၢ်ဝဲၢ်သးဘိသ့ၣ်ဧၢ, တၢ်ဆၢကတီၢ်လၢအိၣ်ဒီးပှၤန့ၣ်န့ၣ်ဒီး ပသုတမၤလၢာ်ဂီၤကလီကလီတဂ့ၤ, ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤပသးလၢတၢ်ကစီၤပှၤအမုၢ်တနံၤန့ၣ်န့ၣ်ဒီး ခီမ့ၢ်န့ၣ်န့ၣ်ဒီး ပတယၢၢ်န့ၣ်ကဃၢဧါ ကဖှံဧါ. အဃိန့ၣ်န့ၣ်ဒီး ယနာ်သပှၢ်ကတၢၢ်ဆၢဂ့ၤလၢပှၤလၢအသုးဘူးသးလၢကစၢ်ယွၤအခီၣ်ထံးမဲာ်ညါကိးဂၤဒဲးန့ၣ် မုၢ်ဂီၤနၣ်ရံၣ်န့ၣ်ဒီး ကမၤန့ၢ်ဘၣ်သးအတၢ်ဂံၢ်တၢ်ဘါ လၢပကသ့ခံကွၢ်စီကွၢ်လီၤက့ၤပသးတနံၤဘၣ်တနံၤ တသီဘၣ်တသီ ပတယၢၢ်မ့ၢ်ဃၢဧါဖှံဧါနီၤ. အဃိဒီးစံးဘျုးက့ၤပသရၣ်ဒိၣ်ဒိၣ်မးလၢတဂီၤညါအံၤ, အဝဲဟ့ၣ်ခီဟ့ၣ်နီၤပှၤ လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်န့ၣ်ဒီး မ့ၢ်တၢ်လၢအကဲထီၣ်တၢ်ဂံၢ်တၢ်ဘါလၢပဂီၢ်, မ့ၢ်တၢ်လၢအကဲထီၣ်တၢ်ဆိကမိၣ်လၢပဂီၢ်, လၢပကခံကွၢ်စီကွၢ်က့ၤပတၢ်အိၣ်မူ, ပကခံကွၢ်စီကွၢ်က့ၤပဟံၣ်ဖိဃီဖိအတၢ်အိၣ်မူ, ပကခံကွၢ်စီကွၢ်က့ၤ ပဝဲခရံာ်ဖိလံၤပျဲၢ်ဘီၣ်တဂၤဘၣ်တဂၤပတၢ်အိၣ်မူန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤဒ်န့ၣ် တၢ်ထုကဖၣ်အဂ့ၢ်န့ၣ်န့ၣ် ဒ်ကိးဂီၤဒဲး, ပအိၣ်ဒီးတၢ်ဆၢဂ့ၤဆၢဝါက့ၤ ဖိလံၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဟံၣ်ဖိဃီဖိဒူၣ်ဖိထၢဖိလၢချုးန့ၢ်ဝဲဒၣ် နံၣ်လီၤဆီမုၢ်နံၤ, ခီမ့ၢ်န့ၣ်န့ၣ် တၢ်တ့တၢ်ဖျီအမုၢ်နံၤလီၤဆီသ့ၣ်တဖၣ်, ဒီးဒ်န့ၣ်အသိးပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်, ခဲအံၤန့ၣ် ပထံၣ်ဘၣ်လၢပဖုသရၣ် ဒိးတၢ်ယူးယီၣ်မ့ၢ်ဂ့ၤ, ပတံကျိၣ်ဒိၣ်စ့ပၢ်မ့ၢ်ဂ့ၤ, ဒီးဒ်န့ၣ်အသိးပတၢ်အိၣ်ဖှိၣ်နဲၣ်ရွဲၣ် ပပုၢ်ဒ့မုၣ် သရၣ်မုၣ်မူခိၣ်မ့ၢ်ဂ့ၤ, အဝဲသ့ၣ်တဖၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤ, ဒီးမိၢ်ပၢ်လၢမှံတံၢ်ပှၢ်တီၤသ့ၣ်တဖၣ်အဆၢကတီၢ်, ဒ်န့ၣ်အသိးန့ၣ် ပှၤလၢအမၤတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်, ဒီးပဘၣ်လဲၤခီဖျိကွၢ်ဆၢၣ်မဲာ်မုၢ်ဆါတနံၤအံၤ ထံကီၢ်တၢ်ဟူးတၢ်ဂဲၤသ့ၣ်တဖၣ်, ပနာ်လၢပတံၤနီၢ်ကစၢ်ဒၣ်ဝဲသ့ၣ်ညါပာ်စၢၤဝဲလီၤ. အဃိဒီး ဒ်သးစီဆှံထိးဘၣ်အသိးန့ၣ်န့ၣ်ဒီး အဝဲကဆၢဂ့ၤဆၢဝါဘါထုကဖၣ်စ့ၢ်ကီးန့ၣ်လီၤ. ပကသးဝံၣ်တၢ်သးဝံၣ်လၢအမ့ၢ်ဒၣ် တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်တၢ်အါဘျီ သုသးကခုဒိၣ်မး, ဒီးသုကစံးယွၤမၤစၢၤပှၤ, ဒီးပတံၤဒၤနီၢ်ကစၢ်ဒၣ်ဝဲ ကဘါထုကဖၣ် အလၢအပှဲၤ, ဒီးပကဆီၣ်ထွဲလၢဒိကနၣ်စၢ်အမ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ် ဒီးပကဆီၣ်ထွဲလၢအၤမ့ၣ်အၤမ့ၣ်န့ၣ်လီၤ. တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်တၢ်အါဘျီ သုသးကခုဒိၣ်မး, ဒီးသုကစံးယွၤမၤစၢၤယွၤ. ပကရူၢ်သကိး ဂီၢ်မီထိၣ် လၢအမ့ၢ်ဝဲဒၣ် 2 ကွဲးနီၣ်တၢ် အဆၢဒိၣ် 7 ဆၢဖိ 14, 1, 2, 3. ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်, ဒီးယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. 2 ကွဲးနီၣ်တၢ် အဆၢဒိၣ် 7 ဆၢဖိ 14. ပကလဲၤဆူတၢ်အးလီၤက့ၤပသးခဲလၢာ်လၢကစၢ်ယွၤအစုပူၤ လၢာ်လၢာ်ဆ့ဆ့န့ၣ်တက့ၢ်. မ့ၢ်တၢ်အကါဒိၣ်ဒိၣ်မးလီၤ. မုၢ်ဝဲလီၤထူလီၤယိာ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ နမ့ၢ်ကစၢ်လၢအတ့လီၤပှၤ, နမ့ၢ်ကစၢ်လၢအအုၣ်က့ၤခီၣ်က့ၤပှၤ, နမ့ၢ်ကစၢ်လၢအအိၣ်ဒီးပှၤ, အ့မၤနူၤအ့လး, နမ့ၢ်ကစၢ်လၢအမၤစၢၤပှၤတုၤလၢအခဲအံၤ, အ့ဘ့န့စါ, နမ့ၢ်ကစၢ်လၢအသးကညီၤပှၤ, မ့တမ့ၢ်လၢနတၢ်သူၣ်အိၣ်သးအိၣ်ဒီးနတၢ်သးကညီၤပှၤဒီး တနံၤညါအံၤ ပအိၣ်မူတသ့ဘၣ်ကစၢ်သးဘိ နသးကညီၤပှၤလီၤ. နသးကညီၤပှၤလီၤ. နမုၢ်လၢ်လၢပကဟဲက့ၤဆူနခီၣ်ထံး လၢတၢ်ပီၢ်ယၢ်လီၤက့ၤသးနီၢ်နီၢ်လီၤ. ဘၣ်ဆၣ်ပတသးကညီၤလီၤပသးဘၣ်. ပအီၣ်နဘျုးဒီးပတစံးဘျုးနၤဘၣ်. ပတကတိၤဂာ်စ့ၢ်ကီးပသးလၢနတၢ်ဟဲက့ၤခံဘျီတဘျီဘၣ်. ပတရ့လိာ်ပသးဒီးနၤစ့ၢ်ကီးဘၣ်. အအံၤန့ၣ်မ့ၢ်ဝဲဒၣ်နသးကညီၤပှၤဘၣ်ဆၣ် ပတသးကညီၤလီၤပသးလီၤ. လၢပတသးကညီၤလီၤပသးအဃိမ့ၢ်ဂ့ၤ, လၢပတသ့ၣ်ညါအဃိမ့ၢ်ဂ့ၤ, တၢ်ကွၢ်ဆၢၣ်မဲာ်တၢတမံၤမ့ၢ်ဝဲဒၣ် တၢ်ဆူးတၢ်ဆါလၢခိၣ်တုၤလၢခီၣ်လီၤ. တၢ်ကွၢ်ဆၢၣ်မဲာ်ခံမံၤတမံၤမ့ၢ်ဝဲဒၣ် တၢ်ဖှီၣ်တၢ်ယာ်လီၤ. ကျိၣ်စ့အိၣ်ဘၣ်ဆၣ် ပှ့ၤအီၣ်တၢ်တသ့, ပှ့ၤအီၣ်တၢ်တန့ၢ်, သူၣ်ဘၣ်ဖှီၣ်သးဘၣ်ဖှီၣ်, ဖိလံၤနုာ်တလိၤနၤတလိၤ, ဟံၣ်ဖိဃီဖိတၢ်တဘၣ်လီၢ်ဘၣ်စး, တၢ်ဖှီၣ်တၢ်ယာ်လီၤ. တၢ်ဂ့ၢ်သၢမံၤတမံၤတၢ်ဆိၣ်အၢ, မၤတၢ်ထဲလဲၣ်ထဲလဲၣ်တၢ်မနုၤမးတအိၣ်တ့ၢ်ဘၣ်. ဒီးတၢ်ဂ့ၢ်လွံၢ်မံၤတမံၤဒ်ယွၤအတၢ်သးထီၣ်အိၣ်လၢပလိၤလီၤ. ဘၣ်ဆၣ်သနာ်က့ဒီးတနံၤညါအံၤ နအဲၣ်ပှၤ, နသးကညီၤပှၤ, နဖိခွါကစၢ်ယ့ၣ်ၡူးခရံာ် ဟဲဟံးကွံာ်န့ၢ်ကယဲၢ် မ့ၢ်တၢ်ခဲလၢာ်လၢပပာ်ဖျါတ့ၢ်အီၤသ့ၣ်တဖၣ်ဒီး တနံၤညါအံၤ နဟ့ၣ်ပှၤလၢတၢ်အိၣ်မူအသီ, နီၢ်ခိအသီ, သးအသီ စံးဘျုးက့ၤနဘျုးလၢအဘၣ်ဝးဒိၣ်မးလီၤ. တနံၤညါအံၤ နကတိၤတၢ်ဒီးပှၤ ခီဖျိလၢပသရၣ်ဒိၣ်အဃိဒီး စံးဘျုးက့ၤကစၢ်သးဘိဒိၣ်မးလီၤ. လီၤဆီဒၣ်တၢ် ပကဆှီကွၢ်ပသး, ပသုတဆှီကွၢ်ပနီၢ်ခိတဂ့ၤ. တနံၤညါအံၤတၢ်လၢ ပမ့ၢ်ပှၤတမှံၤလၢဟီၣ်ခိၣ်ဒီး အဆၢကတီၢ်မ့ၢ်ဘၣ်ဒီး ပကဘၣ်က့ၤလၢပဟံၣ်ပဃီလၢထးလီၤ. တချုးလၢပက့ၤဒံးအခါ တၢ်လၢပကဘၣ်က့ၤစိာ်သ့ၣ်တဖၣ်ဒုး တၢတမံၤမ့ၢ်တၢ်နာ်လီၤ. ဒီးတၢ်နာ်အဖီခိၣ်ဒုးကမ့ၢ်ဝဲဒၣ်တၢ်ဂ့ၤတၢ်ဝါ, ဒီးလၢတၢ်ဂ့ၤတၢ်ဝါအဖီခိၣ်န့ၣ် ကမ့ၢ်ဝဲဒၣ်တၢ်သ့ၣ်ညါယွၤ, ဒီးလၢတၢ်သ့ၣ်ညါယွၤအဖီခိၣ်န့ၣ် မ့ၢ်ဝဲဒၣ်တၢ်ဝံသးစူၤ, တၢ်ဝံသးစူၤအဖီခိၣ် တၢ်ကိးပသးလၢတၢ်ဂ့ၢ်ကိးမံၤဒဲး, ဒီးလၢတၢ်ကိးပသးအဖီခိၣ်မ့ၢ်တၢ်ယူးယီၣ်ယွၤ, ဒီးလၢတၢ်ယူးယီၣ်ယွၤအဖီခိၣ်စ့ၢ်ကီး မ့ၢ်ဝဲဒၣ်တၢ်အဲၣ်ပုၢ်အဲၣ်ဝဲၢ်, ဒီးလၢတၢ်အဲၣ်ပုၢ်အဲၣ်ဝဲၢ်အဖီခိၣ်တၢ်အဲၣ်တၢ်ကွံ, တၢ်သ့ၣ်တဖၣ်အံၤမ့ၢ်ပှၤကဆှီ နကဆှီပှၤလၢအလ့ဒ်သိးနံၤသ့ၣ်တဖၣ်လီၤ. အဃိဒီးနထၢနုာ်ပှၤလၢနစီၤပီပူၤတပၤ တပၤတၢ်နာ်, တၢ်နာ်ဃၢမ့ၢ်ပဃၢလဲၣ်. နကထၢနုာ်တၢ်ဂ့ၤတၢ်ဝါ လၢနသ့စီ နကဆှီပှၤလၢနသွံၣ်ဒၣ်နဲ, ဒီးပလဲၤနုာ်လီၤဒီးပကဖှံဧါ ပကဃၢဧါ. ဒီးလၢတၢ်သ့ၣ်ညါဒီးတၢ်ဟးဆှဲးတၢ်ဒဲးဘးအပူၤ ပမ့ၢ်လဲၤနုာ် ပကဃၢဧါ ပကဖှံဧါ, ဒီးလၢတၢ်ဝံသးစူၤတၢ်ဆီၣ်လီၤသး ပကဆိကမိၣ်လီၤက့ၤပသးလီၤ. မ့ၢ်ဝဲဒၣ် မုၢ်နံၤတနံၤအံၤ နဒုးထံၣ်ပှၤ ဒ်သိးနကဟဲဘူးထီၣ်လံ ပကကတီၤဃာ်ပသးအဃိဒီး စံးဘျုးက့ၤနၤဒိၣ်မး, ဒီးစံးဘျုးက့ၤပသရၣ်ဒိၣ်လၢ နကတိၤတၢ်ဒီးအီၤ ဒ်သိးကဘၣ်ကတိၤတၢ်ဒီးပှၤ, ဒီးယနီၢ်ကစၢ်ဒၣ်တဂီၤညါအံၤ နထိးဘၣ်ယသူၣ်ယသး ထဲဘါတၢ်လၢဟံၣ်ဒီး တသးတမံဘၣ် အဲၣ်ဒိးဟဲလၢအံၤဒ်သိးကနၢ်ဟူဘၣ် တၢ်ကစီၣ်ဒ်သိးအံၤအဃိဒီး စံးဘျုးက့ၤနၤဒိၣ်မးလီၤကစၢ်သးဘိ. ဒီးတနံၤညါအံၤပၢ်ဧၢ, နဆိၣ်ဂ့ၤပှၤ နသးကညီၤပှၤ ပအီၣ်ဘၣ်နဘျုးကိးနံၤဒဲးလီၤ. ဒ်တၢ်ကစီၣ်ဟဲဝဲအသိးလီၤ. တၢ်ဂ့ၢ်တၢတမံၤလၢပအီၣ်နဘျုးဒီး သုတမ့ၢ်ပှၤလၢအစံးထီၣ်ပတြၢၤမုၣ်ကီၤလံၢ်တဂ့ၤ. တၢ်ဂ့ၢ်ခံမံၤတမံၤ, တၢ်ကီတၢ်ခဲအကတီၢ်ခဲအံၤန့ၣ် ပကအိၣ်ဒီးတၢ်ကတီၤဃာ်ပသး ဒ်စီၤပၤ မူဒါအီၤလၢအထံဖိကီၢ်ဖိသ့ၣ်တဖၣ် ကဘၣ်တၢ်ထူၣ်ဖျဲးအဂီၢ်လီၤ. ကဘၣ်ကတီၤဃာ်အသးလီၤ. ဘၣ်ဆၣ်အဝဲတကတီၤအသးဘၣ်, အီၣ်မူးအီၣ်ပျီၣ်အသးလီၤ. တနံၤညါအံၤပဝဲစ့ၢ်ကီး ပမ့ၢ်စီၤပၤ, ပမ့ၢ်ပှၤလုၢ်တၢ်အဒိၣ်လီၤ. နပာ်ပှၤလၢတၢ်ကပီၤပူၤလၢတၢ်လုၢ်ဟံၣ်အပူၤလီၤ. မူဒါအီၤလၢသးသမူထူၣ်ဖျဲး, သးသမူတၢ်ခံးသ့ၣ်တဖၣ်ကဘၣ်ထူၣ်ဖျဲးအဂီၢ်လီၤ. မ့ၢ်ပမၤလံဧါ, မ့ၢ်တၢ်ဆိကမိၣ်ဖးဒိၣ်လီၤ. ပကက့ၤဆူမူခိၣ်အဘီအမုၢ် နဟ့ၣ်တၢ်ပျဲဖးဒိၣ် overweight အကန့်အသတ်တအိၣ်ဘၣ်လၢပက့ၤစိာ်သ့ဒ်မ့ၢ်ဝဲဒၣ်သးသမူလီၤမၢ်လီၤ. ကွၢ်ဖဲပဃုန့ၢ်ဟီ, လၢအကလီၤဂ့ၤ လၢအကကွဲၢ်ဂ့ၤလီၤ. နတကန့်သတ်ဃာ် overweight ဘၣ်. တၢ်လၢနတကန့်သတ်တခါအံၤ ပတအဲၣ်ဒိးက့ၤစိာ်ဘၣ်. မ့မ့ၢ်ပအဲၣ်ဒိးက့ၤစိာ်ဒၣ်ထဲ တၢ်ကူၣ်တၢ်အဂုၤအဂၤသ့ၣ်တဖၣ်လၢအမ့ၢ်ဟီၣ်ခိၣ်တၢ်သးကွံဒီး ပဃ့ကညးနၤလီၤ. ပျၢ်ကလီကွံာ်တၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးပဃ့ကညးနၤဝံၤဒီး ပသုတမ့ၢ်ပှၤလၢဃ့ကညးနၤဝံၤက့ၤဝံၤက့ၤတဂ့ၤ. ပဒိးပဒိးပဆၢတၢ်ဒ်သိးနသးစီဆှံလၢအအိၣ်ဒီးပှၤ အ့ဘၤန့စၢ် အ့ဘၤန့လး အ့မၤနူၤအ့လးအံၤန့ၣ် တနံၤညါအံၤကသိၣ်က့ၤဘှီက့ၤဘၣ်ပှၤ, ကမၤကဆှီက့ၤပှၤ, မ့ၢ်ပတၢ်လိၣ်ဘၣ်နတၢ်မၤစၢၤအဒိၣ်ကတၢၢ်လီၤ. ဒီးလၢတၢ်တဖျးမဲာ်ကကဲထီၣ်အသးအပူၤန့ၣ်, မ်ပကမ့ၢ်ဒၣ်ဝဲပှၤလၢရ့လိာ်သးဒီးနၤ အဆၢကတီၢ်ဒၣ်ဝဲကသ့အဂီၢ်စ့ၢ်ကီး, တနံၤညါအံၤနဒုးပလီၢ်ပှၤအဃိစံးဘျုးက့ၤနၤလီၤ. စံးဘျုးနၤဒိၣ်မးလၢနဟ့ၣ်ပှၤတၢ်အိၣ်ဖှိၣ်ခိၣ်နၢ်ဖးဒိၣ်ဒ်သိးအံၤသ့ၣ်တဖၣ် လၢနီၢ်ခိအသးမ့ၢ်စၢ်န့ၢ်ပှၤ ဘၣ်ဆၣ်သနာ်က့ဒီးလၢသူၣ်ဂ့ၢ်သးကျိၤနဲၣ်ပှၤကျဲဒ်သိး ကစၢ်ယွၤကတိၤတၢ်ဒီးအီၤဒီးကတိၤတၢ်ဒီးပှၤအဃိဒီးစံးဘျုးက့ၤနၤလီၤ. တနံၤညါအံၤနအဲၣ်ဒိးကတိၤတၢ်ဒီးပှၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီး လၢပတၢ်အိၣ်မူအပူၤ ခီဖျိလၢပၢ်အတၢ်မၤလိာ် ဒီးမိၢ်အတၢ်သိၣ်န့ၣ် ပဟးသဒၣ်အီၤဒီးပတတိၢ်နီၣ်ဘၣ်အီၤ ပတစၢဃာ်အီၤလၢပသးဘ့ၣ်ဘၣ်လိာ်တထံၣ်ဃီဒီး ပတလ့ၣ်ဃာ်အီၤလၢပကီၢ်လိာ်အဃိဒီး တနံၤညါအံၤ နအဲၣ်ဒိးလဲၤတၢ်ဒီးပှၤဆၣ် ပှၤဘၣ်ဆၣ်နလဲၤတၢ်တသ့ဘၣ်. နအဲၣ်ဒိးပၢၤပှၤလၢပမံအခါဘၣ်ဆၣ် နပၢၤပှၤတသ့ဘၣ်. နအဲၣ်ဒိးကတိၤတၢ်ဒီးပှၤလၢပဖုသံနီၣ်အခါဘၣ်ဆၣ် နကတိၤတၢ်တသ့ဘၣ်. ဘၣ်မနုၤလဲၣ် နကလုၢ်ကထါတၢ်မ့ၢ်တၢ်, တၢ်အိၣ်ဖှိၣ်ခိၣ်နၢ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ် တအိၣ်လၢပသးကံၢ်ပူၤဘၣ်. ပတလ့ၣ်ဃာ်အီၤလၢပကီၢ်ပူၤဘၣ်. အဃိတနံၤညါအံၤ ပကမ့ၢ်ဖိသ့ၣ်တဖၣ်လၢ ဆိကမိၣ်လီၤက့ၤတၢ်မ့ၢ်တၢ်လီၤတံၢ်လီၤဆဲးလီၤ. လၢပသးဝံၣ်မ်ပတထၢနုာ်တၢ်အဂၤတဂ့ၤ, ပကထၢနုာ်ဝဲဒၣ်နကလုၢ်ကထါတၢ်မ့ၢ်တၢ်, ဒီးလၢပကီၢ်လိာ်ပတဟးလ့ၣ်ဃၢပသးလၢတၢ်အဂုၤအဂၤတဂ့ၤ, မ့ၢ်တခီပကလ့ၣ်ဃၢပသးလၢ နတၢ်ဖံးတၢ်မၤ နတၢ်မၤလိမၤဒိး နကလုၢ်ကထါတၢ်မ့ၢ်တၢ်သ့ၣ်တဖၣ် ဒ်သိးပှၤအံၤတဃၣ်ဖိကထံၣ်ဝဲဒၣ်ဒီးကဖးဝဲ ဒီးကသ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်ကသ့အဂီၢ်, လၢပဂံၢ်ပဘါဒၣ်ဝဲပမၤတသ့ဘၣ်, ပမၤတသ့နသ့ၣ်ညါ, အဃိဒီးနကတဲာ်ကတီၤန့ၢ်ပှၤ ပှၤမၤစၢၤတၢ်ယွၤအသးစီဆှံ ကမၤစၢၤပှၤလီၤ. ပဟ့ၣ်နၤတၢ်ပျဲဒီးပအးလီၤပသးလၢလၢဆ့ဆ့လၢနစုပူၤလီၤ. တနံၤညါအံၤမၤတၢ်ဒီးပှၤတက့ၢ် ကစၢ်သးဘိယွၤ. တနံၤညါအံၤပလိၣ်ဘၣ်ဒၣ်နၤလီၤ. ပအဲၣ်ဒိးအိၣ်ဒၣ်လၢနခီၣ်ထံးဒီနံၤလီၤ. ပအဲၣ်ဒိးနၢ်ဟူတၢ်နတၢ်ကတိၤကသွံလီၤ. အဂ့ၢ်ဒ်အံၤ, နတၢ်ကတိၤအံၤကဲထီၣ်တၢ်ဂံၢ်တၢ်ဘါဖးဒိၣ်လၢပပူၤအဃိ, ပလိၣ်ဘၣ်နၤဒီးကွၢ်အီၤတၢ်ဆူနဂီၢ်လီၤပၢ်ဧၢ. ဒီးနၣ်ရံၣ်အံၤဒ် တၢ်အိၣ်ဖှိၣ်အိၣ်ဒီး ကိးဂီၤဒဲး တၢ်ဘူၣ်ထီၣ်ဘါထီၣ်န့ၢ် ပှၤလၢအအိၣ်ဒီးနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အသိး, တနံၤညါအံၤပၢ်ဧၢ, 2023 နံၣ် နဆှၢခီဖျိဝဲတုၤလီၤလၢအအံၤ ဃုလါတလါ ဘူးကကလၢာ်အါဒီးလံပၢ်ဧၢ. တနံၤညါအံၤစ့ၢ်ကီး ပဒီပုၢ်ဝဲၢ်တနီၤ ကအိၣ်ဝဲဒၣ်လၢနံၣ်အိၣ်ဖျဲၣ်ဆၢက့ၤ, ဒီးပဒီပုၢ်ဝဲၢ်လၢကချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါတလါအံၤစ့ၢ်ကီးလီၤ. မ့မ့ၢ်လၢညါခီဒီး နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ဒ်မ့ၢ်ဝဲဒၣ်နံၣ်လၢအဘၣ်နသး, တနံၤညါအံၤဒ် နံၣ်ပသးလီ ပကွဲးသ့လီၤ မ့ၢ်ဘူးထီၣ် ဘၣ်ဆၣ်ပနၢ်တပၢၢ်ဘၣ် ကစၢ်သးဘိ, ပတသ့ၣ်ညါဘၣ် ဒ်လဲၣ်ဒ်လဲၣ်အံၤလီၤ. အဘူးကတၢၢ် ပှၤလၢအဒိးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤလၢလါတလါအံၤအပူၤကိးဂၤဒဲး ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လီၤ. နံၣ်အိၣ်ဖျဲၣ်ဆၢက့ၤပှဲၤထီၣ်ဝဲဒၣ်တနံၣ်, ဘူးထီၣ်ဒီးကစၢ်အဘီအမုၢ်တနံၣ်လီၤ. နံၣ်အိၣ်ဖျဲၣ်ဆၢက့ၤပှဲၤထီၣ်တသီ ဒီးဘူးထီၣ်စ့ၢ်ကီးလၢကစၢ်အဘီအမုၢ်တသီအဃိဒီး စံးဘျုးစံးဖှိၣ်က့ၤနဘျုးလၢအဘၣ်ဘၣ်လီၤ. ဆိၣ်ဂ့ၤဘၣ်ဒီပုၢ်ဝဲၢ် မိၢ်ပၢ်ဖံဘိညၣ်တံၢ် လၢအနၢ်ဟူဘၣ် တၢ်ဃ့တၢ်ဆိၣ်ဂ့ၤဆၢကတီၢ်နၣ်ရံၣ်ကိးဂၤဒဲး, မ့ၢ်အိၣ်ဘၣ်ဝဲနံၣ်အိၣ်ဖျဲၣ်ဆၢက့ၤလၢလါတလါအံၤအပူၤ, နံၣ်တနံၣ်အံၤအပူၤ, ဒီးလၢနံၣ်လၢအကဟဲလၢလါတလါအံၤအပူၤသ့ၣ်တဖၣ်စ့ၢ်ကီး, ယွၤတၢ်ဆိၣ်ဂ့ၤဆိၣ်ဝါ ယွၤတၢ်ဆိၣ်ဂ့ၤဆိၣ်ဝါန့ၣ် အိၣ်ဝဲဒၣ်လၢ တၢ်သ့ၣ်ညါကစၢ်ယွၤအကလုၢ်ကထါအပူၤအဃိသတးဒီး, ဒီပုၢ်ဝဲၢ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး, တနံၤညါအံၤကသ့စီက့ၤသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်, ဒီးကပျံၤကစၢ်ယွၤနီၢ်နီၢ်, ဆိၣ်ဂ့ၤဆိၣ်ဝါဘၣ်ဝဲသ့ၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤကစၢ်သးဘိ, ပှၤလၢအချုးန့ၢ် နံၣ်လၢအမ့ၢ်ဝဲဒၣ်တၢ်ဖျီပှဲၤထီၣ်အဝီသ့ၣ်တဖၣ်မ့ၢ်ဂ့ၤ, ဒီးတနီၤနီၤစ့ၢ်ကီးကအိၣ်ဝဲဒၣ်နံၣ်လၢတၢ်ဘၣ်မိၣ်ဘၣ်မး ဒ်အမ့ၢ်ဝဲဒၣ် ပှၤလၢအအဲၣ်ဘၣ်ဝဲသ့ၣ်တဖၣ်တၢ်လဲၤသဒၣ်အီၤ နံၣ်တၢ်သ့ၣ်နီၣ်ထီၣ်သ့ၣ်တဖၣ်မ့ၢ်ဂ့ၤ, ဒီးတနီၤနီၤစ့ၢ်ကီးကအိၣ်ဝဲဒၣ်လၢ မၤန့ၢ်တၢ်ဖံးတၢ်မၤအသီပှဲၤထီၣ် အဝီတဝီခံဝီသၢဝီသ့ၣ်တဖၣ်မ့ၢ်ဂ့ၤ, တနီၤနီၤဒီးကမ့ၢ်ဝဲဒၣ်လဲၤဆူထံလီၢ်ထံကီၢ်လၢအဂၤတဘ့ၣ်အပူၤ, ဒီးတနီၤနီၤစ့ၢ်ကီးကမ့ၢ်ဝဲဒၣ်နံၣ်လၢတၢ်အိၣ်ဖျဲၣ်ခံဘျီတဘျီအမုၢ်နံၤပှဲၤထီၣ်ပှဲၤဝီသ့ၣ်တဖၣ်, ပအိၣ်သ့ၣ်နီၣ်ဘၣ်အီၤကိးဂၤဒဲးလၢတၢ်ထုကဖၣ်လီၤ. ဒ်လဲၣ်ဒ်လဲၣ်, မုၢ်နံၤကိးနံၤဒဲးန့ၣ် နတ့လီၤလၢအဃံလၤဒီးအဂ့ၤကတၢၢ်လီၤ. ဒီးမုၢ်နံၤအံၤဃံလၤသ့လၢပှၤလၢနတ့လီၤသ့ၣ်တဖၣ်စံးထီၣ်ပတြၢၤနၤအဖီခိၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤဆိၣ်ဝါပှၤလၢအမၤန့ၢ်မုၢ်နံၤလီၤဆီကိးဂၤဒဲးသ့ၣ်တဖၣ်, ဒ်အမ့ၢ်ဖိလၢအသ့ၣ်ညါနၤဒီးစံးပတြၢၤနဘျုးလၢအဘၣ်အီၤအဃိဒီး, မုၢ်နံၤကဃံလၤဝဲ ဒီးလီၤလီၤဆီဆီနကလုၢ်ကထါစံးဘၣ်ပှၤ, ပမ့ၢ်အဲၣ်ဒိးထံၣ် မုၢ်တနံၤအံၤလၢအဃံအလၤဒီးအဘၣ်ဘျုးဘၣ်ဆိၣ်ဂ့ၤန့ၣ်, ပကဘၣ်ပၢၤပပျံၤဒီးပကဘၣ်ပၢၤပနီၣ်အဃိသတးဒီး, တနံၤညါအံၤ ပဃ့ဘါထုကဖၣ်တၢ်ထဲလဲၣ်ထဲလဲၣ်ဘၣ်ဆၣ် ပမ့ၢ်တပၢၤပပျံၤ ပမ့ၢ်တပၢၤပနီၣ် မုၢ်နံၤဃံလၤပထံၣ်အီၤတသ့ဘၣ်. အဃိဒီးဒီပုၢ်ဝဲၢ်လၢ အချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, အချုးန့ၢ်နံၣ်လီၤဆီသ့ၣ်တဖၣ်မ့ၢ်ဂ့ၤ, တနံၤညါအံၤလီၤလီၤဆီဆီကပၢၤဝဲဒၣ်အပျံၤဒီးအထးခိၣ်အနီၣ်သ့ၣ်တဖၣ်, ဒီးကထံၣ်ဘၣ်က့ၤဝဲဒၣ်နံၣ်အသီအဃံလၤ, ကမၤန့ၢ်ဝဲဒၣ်နံၣ်လၢတၢ်ဂံၢ်တၢ်ဘါအလၢအပှဲၤ ဟဲလၢကစၢ်တၢ်ကတဲာ်ကတီၤတၢ်ဆိၣ်ဂ့ၤ, ကထံၣ်ဘၣ်ဝဲဒၣ်တၢ်ဆိၣ်ဂ့ၤလၢကစၢ်ကတဲာ်ကတီၤန့ၢ်အီၤအကျဲအပူၤ, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး မ့ၢ်ပတၢ်သ့ၣ်နီၣ်လၢတၢ်ထုကဖၣ်လီၤ. ဒီးပအဲၣ်ဒိးလဲၤဆူမ့ၢ်တုၤပှၤတီလၢတၢ်အိၣ်ဖှိၣ်အပူၤသ့ၣ်တဖၣ်လီၤပၢ်ဧၢ. တနံၤညါအံၤပှၤလၢအကရၢကရိဒီးတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် က့ၤနဒုးအိၣ်ဘှံးအီၤလၢာ်လံ, အိၣ်တ့ၢ်တၢ်တစဲးတမှဲလီၤ. တနီၤနီၤဒီးပတသ့ၣ်ညါဘၣ်, တနီၤနီၤလံလၢပသ့ၣ်ညါဒီးအိၣ်လၢပကပၤ, မ့ၢ်ဝဲဒၣ်ပဖု သးစ့မုၣ် ဒီးပဖုကျိၣ်ဒိၣ်စ့ပၢ် သ့ၣ်ခိၣ်ဖးတူလူ ဒီးခဲကနံၣ်အံၤ ခံဂၤလၢာ်အိၣ်လၢ မ့ၢ်တုၤပှၤတီၤဆၢကတီၢ် ဒီးလၢဂံၢ်စၢ်ဘါစၢ်လီၤ. အဖုဒၣ်လဲာ် မဟါက အဖိမုၣ်တဲလၢ ဟံၣ်ပူၤဒၣ်လဲာ် ဟးထီၣ်က့ၤလီၤဝဲဒၣ် စုဃၢခီၣ်ဃၢဒိၣ်မးလံ. သုးခိၣ်ဖါတူလူနာ်က့ ပနၢ်ဟူ အဖိမုၣ်တဲဝဲ ဟူထီၣ်ကဲထီၣ် အိၣ်လီၤဟူးဂဲၤလၢလီၢ်မံခိၣ်လီၤ လဲၤတၢ်က့ၤတၢ်တကဲလၢစ့ၢ်ကီးဘၣ်. ဘၣ်ဆၣ်အိၣ်ဝဲဒၣ်လၢမံတူၢ်ပှၢ်ထီၣ်ဆၢကတီၢ်လံအဃိသတးဒီး ကစၢ်သးဘိ တၢ်ခဲလၢာ်အံၤပာ်လီၤလၢနစုပူၤလီၤ. မ့ၢ်ပှၤသ့ၣ်တဖၣ်လၢအဲၣ်နၤ, မ့ၢ်ပှၤသ့ၣ်တဖၣ်လၢမၤတ့ၢ်နတၢ်မၤအဂ့ၤကတၢၢ် အဃိသတးဒီး တၢ်ခဲလၢာ်အံၤ ဒ်အကြၢးဒီးအဂံၢ်ဘါမ့ၢ်ဂ့ၤ တၢ်ပနၢ်ပၢၢ်တသ့ဘၣ်ကစၢ်သးဘိ, ပှၤလၢအနၢ်ပၢၢ်တၢ်သ့မ့ၢ်ဒၣ်ထဲနၤလီၤအဃိဒီး တၢ်ကွၢ်ဆၢၣ်မဲာ်လၢအဘၣ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဂ့ၤ, တၢ်လ့ပစီလၢအအိၣ်ဒီးအီၤသ့ၣ်တဖၣ်မ့ၢ်ဂ့ၤ, တၢ်တြီမၤတံာ်တာ်လၢအအိၣ်ဒီးအတၢ်အိၣ်မူသ့ၣ်တဖၣ်မ့ၢ် တၢ်ခဲလၢာ်မ့ၢ်ဒၣ်လၢနစုပူၤအိၣ်လၢနၤလီၤ. အဝဲသ့ၣ်မ့ၢ်ပှၤလၢအစူၢ်က့ၤနာ်က့ၤနၤသပှၢ်ကတၢၢ်အဃိဒီး ပစိတ်ချလက်ချလီၤ. တကူကစွါလၢတၢ်ဂ့ၢ်ဝဲအံၤဖီခိၣ်ဘၣ်. အဃိဒီးစံးဘျုးက့ၤနဘျုးလၢ်ဘၣ်ပှၤ ဒီးဆိၣ်ဂ့ၤဘၣ် တၢ်အိၣ်ဖှိၣ်သးပှၢ်ခံဂၤအံၤလၢအတၢ်အိၣ်မူအပူၤ မုၢ်နံၤလၢနဟ့ၣ်အီၤသ့ၣ်တဖၣ် ကကဲထီၣ် မုၢ်နံၤလၢအကွဲးနီၣ်တ့ၢ် တၢ်ကွဲးနီၣ်အဂ့ၤလၢဖိလံၤသ့ၣ်တဖၣ်အဂီၢ်ကိးဂၤဒဲး ဆိၣ်ဂ့ၤဆိၣ်ဝါဘၣ်အီၤတက့ၢ်. ဒီးဆိၣ်ဂ့ၤဆိၣ်ဝါဘၣ်ဖိလံၤလၢအကွၢ်အီၤသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤလီၤ. တၢ်လၢာ်ဘူၣ်လၢာ်စ့ၤအိၣ်ဝဲအါမးလီၤ. ကစၢ်ဟံးမူဒါ ဒီးမၤလၢပှဲၤ တၢ်လၢအလိၣ်ဒီးအဝဲသ့ၣ်သ့ၣ်တဖၣ် မ့ၢ်ပတၢ်သ့ၣ်နီၣ်ထီၣ်အဝဲသ့ၣ်လၢတၢ်ထုကဖၣ်လီၤပၢ်ဧၢ. ဒ်န့ၣ်အသိးလီၤ တၢ်အိၣ်ဖှိၣ် အနဲၣ်ရွဲၣ်ပဖိမုၣ်ဒုး အသးစၢ်စၢ်ဖိဒံးလီၤ. အိၣ်စ့ၢ်ကီးလၢ နီၢ်ခိတၢ်ဂံၢ်စၢ်ဘါစၢ်လီၤပၢ်ဧၢ. တမ့ၢ်မံတူၢ်ပှၢ်တီၢ်ဒံးဘၣ်အဃိဒီး လၢပဝဲသ့ၣ်ပတၢ်ထံၣ်ဒုး ပသးလီဘၣ်အီၤ ပအဲၣ်ဘၣ်အီၤလီၤ. ပအဲၣ်ဒိးထံၣ်အီၤလၢတၢ်အိၣ်ဖှိၣ်အပူၤဒီးကတီၢ်ခိၣ်ရိၣ်မဲ ဒီးမၤဒံးတၢ်လီၤကစၢ်သးဘိ. ဘၣ်ဆၣ်အဝဲအံၤဒုးမ့ၢ်ဒၣ်တၢ်ဘၣ်ပသးလီၤမး. ဘၣ်ဆၣ်သနာ်က့ဒီး တုၤနသးကညီၤပှၤဒီးတၢ်ဘၣ်ပသးနာ်က့ နကမၤလၢပှဲၤန့ၢ်ပနၢ်ပဝဲလီၤကစၢ်သးဘိ. အဃိသတးဒီး ဒ်ပသးကညီၤအီၤအသိး နသးကညီၤအီၤဒိၣ်လီၤ. ဒ်ပသးကွံဘၣ်အီၤ ပသးလီဘၣ်အီၤ ပအဲၣ်ဘၣ်အီၤအသိး အမိၢ်ဒီးအဒီပုၢ်ဝဲၢ်သ့ၣ်တဖၣ် အဖိဒိၣ်စၢ်လံၤသ့ၣ်တဖၣ် ကသးလီကဲဘၣ်အီၤဒိၣ်န့ၢ်ပှၤလီၤ. ဆိၣ်ဂ့ၤဘၣ်ပှၤလၢအလဲၤတၢ်ဒီးအဘူးအထံး ဒီးအကွၢ်ဒီးအီၤ ဒီးဆိၣ်ဂ့ၤဘၣ်ပှၤလၢအသ့ၣ်နီၣ်လၢတၢ်ထုကဖၣ်, အသ့ၣ်နီၣ်လၢတၢ်မၤဘူၣ်မၤတီၢ်ကိးဂၤဒဲး, လဲၤတၢ်ဒီးအဝဲသ့ၣ်ဒီးကူၣ်ဘၣ်က့ၤယၤဘၣ်ဘၣ်တက့ၢ်. ဒီးဆိၣ်ဂ့ၤဖိမုၣ်ဖိအံၤ တနံၤညါအံၤကစၢ်သးဘိ မ့ၢ်ဘၣ်နသးနီၢ်နီၢ် ဒ်သိးကအိၣ်ဆူၣ်အိၣ်ချ့ထီၣ်ဝဲ ကပှဲၤဒီးဂံၢ်ဘါဒီး ထိးဘၣ်အီၤဒီးမၤဘျါက့ၤအီၤတက့ၢ်ကစၢ်. နမ့ၢ်ကစၢ်လၢအမၤတၢ်သ့ခဲလၢာ်လီၤ. တၢ်လၢနမၤတသ့တအိၣ်ဝဲဒၣ်နီတမံၤဘၣ်. အိၣ်ဒၣ်နဆၢကတီၢ်လီၤ. တၢ်ခဲလၢာ်အိၣ်လၢနစုပူၤလီၤ. ကမ့ၢ်ဒၣ်ဝဲဒ်တၢ်ဘၣ်နသး ပကွၢ်ထီၣ်တၢ်ဆူနအိၣ်ဒီးပဃ့တၢ်မၤစၢၤလၢပဖိမုၣ်အံၤအဂီၢ်လီၤပၢ်ဧၢ. အဂ့ၢ်ဒ်အံၤ တၢ်လၢဘၣ်တူၢ်ဝဲသ့ၣ်တဖၣ်ဆါဝဲလီၤ. ဘၣ်ဆၣ်သနာ်က့ဒီး ဒ်အမ့ၢ်ပှၤလၢအအဲၣ်နၤတဂၤအသိးဒီး လၢတၢ်နံၤကမှံအပူၤ တူၢ်ဝဲ တကူကစွါဝဲဘၣ် စံးထီၣ်ပတြၢၤနဘျုး အအံၤမ့ၢ်တၢ်တခါလၢအဘၣ်နသးအဃိဒီး ပအးလီၤက့ၤတၢ်ဒ်သိးအံၤလၢကစၢ်အစုပူၤ ဆိၣ်ဂ့ၤဆိၣ်ဝါဖိမုၣ်ဒီးဟံၣ်ဖိဃီဖိဒီးပှၤလၢအဘၣ်ထွဲဒီးကိးဂၤဒဲးစ့ၢ်ကီးအံၤတက့ၢ်. ဒ်န့ၣ်အသိးလီၤကစၢ်သးဘိ တၢ်ဆူးတၢ်ဆါဒုးအိၣ်ဝဲဒၣ်အါမံၤလီၤ ပနၢ်ပၢၢ်အီၤတသ့ဘၣ်. လၢခိၣ်တုၤလၢခီၣ်န့ၣ် အိၣ်ဒီးပှဲၤမးဒီးတၢ်ဆူးတၢ်ဆါလီၤ. တနီၤနီၤစ့ၢ်ကီးလၢအဖံးအညၣ်အဘ့ၣ်, တနီၤနီၤစ့ၢ်ကီးလၢအဃံအကွဲအကံၢ်အဆၢ, တနီၤနီၤစ့ၢ်ကီးလၢအထူၣ်အပျၢ်အသွံၣ်ကျိ, ဒီးတနီၤနီၤစ့ၢ်ကီးလၢတၢ်လၢအအိၣ်လၢအကိးညါပူၤသ့ၣ်တဖၣ် ပတသ့ၣ်ညါဘၣ်ကစၢ်သးဘိ, ကွံာ်ဧါ, ကဖုဧါ, ကလ့ၢ်ဧါ သၣ်ဧါ, သူၣ်ဧါ, ပတသ့ၣ်ညါဘၣ်ကစၢ်သးဘိ, အိၣ်ဝဲဒၣ်အါမးလီၤ. အိၣ်ဒၣ်လၢပနၢ်ဟူလီၤ, မ့ၢ်လဲၤပျး မ့ၢ်လဲၤဒိဘၣ်တၢ်ဒီး မ့ၢ်တၢ်မနုၤအိၣ်လၢအပူၤ, တၢ်မနုၤအိၣ်လၢအပူၤ, တနီၤဒီးပာ်သ့ကလ့ၢ်အိၣ်ဝဲလီၤ. တနီၤဒီးလၢၢ်အိၣ်လၢတၢ်မနုၤအကိးညါပူၤ, တၢ်မနုၤအကိးညါပူၤသ့ၣ်တဖၣ်အိၣ်ဝဲလီၤ. တနီၤစ့ၢ်ကီးအိၣ်ဒီးသွံၣ်ဆၢ, ဆံၣ်ဆၢ, တနီၤစ့ၢ်ကီးကလံၤဒိအီၤ, ဒီးတနီၤနီၤစ့ၢ်ကီးသူၣ်တမုာ်သးတမုာ်, တၢ်ဃၢတခီပၤ, ထူၣ်ပျၢ်တဘၣ်လီၢ်ဘၣ်စး, ဆူးဆါ, ပၢ်ဧၢ, တၢ်ခဲလၢာ်အံၤ ပအိၣ်သ့ၣ်နီၣ်ဘၣ်လၢမုၢ်ဂီၤနၣ်ရံၣ်တၢ်ထုကဖၣ်လီၤ. အဂ့ၢ်ဒ်အံၤ, နမ့ၢ်ကစၢ်လၢအမၤဘျါတၢ်ဆူးတၢ်ဆါသ့ထဲတဂၤလီၤ. အဃိသတးဒီး ဆၢကတီၢ်နၣ်ရံၣ်ခဲအံၤ ဒီပုၢ်ဝဲၢ်တဂၤလၢ်လၢ်လၢ အဘူၣ်သကိးဘါသကိးတၢ်ဒီးပှၤအံၤ လၢအတၢ်ဆါမ့ၢ်အိၣ်တခါခါအဖီခိၣ်ဒီး ကတီၣ်ထီၣ်ဝဲဒၣ်အစု ဒီးလၢတၢ်နာ်အပူၤ, ပၢ်ဧၢ, တီၣ်ထီၣ်အစုလၢအတၢ်ဆါဖီခိၣ်, ထိးဘၣ်အီၤဒီးမၤဘျါဘၣ်က့ၤအီၤတက့ၢ်. အဂ့ၢ်ဒ်အံၤ, တၢ်အိၣ်ဆူၣ်အိၣ်ချ့မ့ၢ်တၢ်အကါဒိၣ်ကတၢၢ်လီၤ ကစၢ်သးဘိ. တၢ်အိၣ်ဆူၣ်အိၣ်ချ့မ့ၢ်အိၣ်ဒီးပှၤအံၤ ပသးဖှံဝဲဒၣ်ဒိၣ်မးလီၤ. နမ့ၢ်ကစၢ်လၢသးလီဝဲဒၣ်ပသးဖှံဒီးသးညီကိးဆၢကတီၢ်ဒဲးဒီးသးခုဒီးစံးပတြၢၤနၤလီၤ. တုၤပဆူးပဆါဒီးပကစံးထီၣ်ပတြၢၤနၤဘၣ် တၢ်ကီတၢ်ခဲအိၣ်ဝဲလီၤ. အဃိသတးဒီး ဖိလံၤကိးဂၤဒဲးလၢအတီၢ်ထီၣ်ဃာ်စုလၢတၢ်ဆါတခါခါအလိၤသ့ၣ်တဖၣ်အံၤန့ၣ်, ပၢ်ဧၢ, စံးထီၣ်ကွံာ်နစိနကမီၤ ဒီးထိးဘၣ်အီၤ. ကစၢ်ယ့ၣ်ၡူးခရံာ်လၢအဟဲလီၤလၢအပူၤကွံာ်အနံၣ် 2000 အခါဒီးအမၤဘျါတၢ်ဆါန့ၣ်, မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လၢအခဲအံၤအအိၣ်ဒီးပှၤလၢပဘါအီၤလီၤ. လၢအပူၤကွံာ်အနံၣ် 2000 အခါန့ၣ်, ပှၤလၢတၢ်ဆါဒိၣ်သ့ၣ်တဖၣ်န့ၣ် ဘၣ်လဲၤဃုကစၢ်လီၤ. ဘၣ်လဲၤဆှၢဝဲဒၣ်ပှၤဆါလၢကစၢ်အအိၣ်လီၤ. ကဘၣ်တိၢ်နီၣ်လိာ်သးဒီးကစၢ်ယ့ၣ်ၡူးခရံာ်အီၤန့ၣ် ကဘၣ်ခိးဝဲလီၤအနံၤမးဒီးအတၢ်ဆါကဘျါလီၤ. ဘၣ်ဆၣ်တနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီလၢကစၢ်ယ့ၣ်ၡူးခရံာ်လၢအမၤဘျါတၢ်ဆါအံၤအိၣ်ဃုာ်ဒီးပှၤလီၤ. ဟါလ့လူယၤ. ကစၢ်သးဘိ, တလိၣ်ပဃုနၤဘၣ်, နဟဲဃုပှၤလၢနကမၤဘျါက့ၤပှၤအဃိဒီး, ခဲကနံၣ်အံၤ ပအိၣ်ဖျါထီၣ် ပလီၣ်ဖျါထီၣ်ပသးလၢနမဲာ်ညါလၢပတၢ်ဆါလီၤ. မၤဘျါက့ၤဘၣ် ဒီပုၢ်ဝဲၢ်လၢအအိၣ်ဒီးတၢ်ဆူးတၢ်ဆါကိးဂၤဒဲးတက့ၢ် ပၢ်ဧၢ, နမ့ၢ်ကစၢ်လၢအသ့လီၤ. တၢ်ကီတၢ်ခဲတအိၣ်ဒီးနၤလၢတၢ်ဂ့ၢ်ဝဲအံၤတၢ်နီတမံၤဘၣ်. နအဲၣ်ဒိးမၤဘျါပှၤဆူးပှၤဆါသ့ၣ်တဖၣ်အတၢ်ဆါအဃိဒီး နဟဲအိၣ်လၢအပူၤဒ်အမ့ၢ်ယွၤအသးစီဆှံ အ့မၤနူၤအ့လးအကစၢ်. ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီဒ်သိးအံၤအဃိဒီး ပစံးဘျုးက့ၤနၤဒိၣ်မးလီၤ. ပကိးထီၣ်နၤခဲအံၤခဲအံၤ တမ့ၢ်ပပှ့ၤဘၣ်နမံၤလၢတၢ်ကလီကလီဘၣ်. မ့ၢ်ဒၣ်လၢနတၢ်အၢၣ်လီၤလၢအမ့ၢ်ဝဲဒၣ် ဃ့တၢ်လၢယမံၤ, ဃ့တၢ်ခဲအံၤခဲအံၤ, ယကမၤစၢၤသုအသိးန့ၣ်လီၤပၢ်ဧၢ. တမ့ၢ်လၢပတပျံၤနၤ ပတပာ်ကဲနၤ ပတယူးယီၣ်နၤအဃိဒီး ပပှ့ၤဘၣ်နမံၤလၢတၢ်ကလီကလီဘၣ်. မ့မ့ၢ်တခီ ယ့ၣ်ၡူးခရံာ်အမံၤန့ၣ် မ့ၢ်မံၤလၢမူခိၣ်ဖးလာ်ဒီးဟီၣ်ခိၣ်အဖီခိၣ်, မံၤတဖျၢၣ်လၢပသူအီၤတဘျီလၢ်လၢ်ဒီးတၢ်လီၤလးမၤအသးအဃိဒီး, ဆၢကတီၢ်နၣ်ရံၣ်ခဲအံၤ မၤတၢ်လီၤလးတက့ၢ် ကစၢ်သးဘိ. ပှၤဆူးပှၤဆါကိးဂၤဒဲး တၢ်ဆူးတၢ်ဆါ ဘျါက့ၤသ့လၢအတၢ်နာ်နၤအဖီခိၣ်လီၤ. တၢ်နာ်လၢညါလီၤ. ဒ်အနာ်ဝဲအသိးခဲအံၤ မၤဘျါက့ၤဘၣ်တက့ၢ်. လိၣ်ဘၣ်နတၢ်မၤစၢၤလီၤပၢ်ဧၢ. တမ့ၢ်ပဃ့တၢ်လၢနီၢ်လီၤလံၤဝဲအံၤဘၣ်ကစၢ်. ပဃ့တၢ်လၢနီၢ်အသီလီၤ. နီၢ်အသီလၢသးစီဆှံအိၣ်လၢပပူၤအံၤလီၤပၢ်ဧၢ, မၤစၢၤဘၣ်ပှၤတက့ၢ်. မ့မ့ၢ်နီၢ်လီၤလံၤဝဲအံၤဒ်ပဃ့တၢ်န့ၣ်တဒိကနၣ်ဘၣ်. နီၢ်လီၤလံၤဝဲအံၤဒ်လူၤဖဲသးမၤဖဲသးလီၤ. နရ့ဒီးတသ့ဘၣ်. အဃိဒီးယွၤသးစီဆှံဃ့န့ၢ်ပှၤတၢ်, ဃ့န့ၢ်ပှၤတၢ်လၢခရံာ်လၢအအိၣ်လၢပၢ်စုထွဲ ဒီးမၤလၢပှဲၤန့ၢ်ဘၣ်ဒီးထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤတက့ၢ်ပၢ်ဧၢ. ဒီးပအိၣ်သ့ၣ်နီၣ်ဘၣ်တၢ်အိၣ်ဖှိၣ်ကိးဖုဒဲးအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်လီၤပၢ်ဧၢ. တနံၤညါအံၤသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ် ပှဲၤမးဒီးဂံၢ်ဘါလီၤ. ဘၣ်ဆၣ်သနာ်က့ဒီးမၤဟးဂီၤလီၤက့ၤအသးလီၤ. မၤဟးဂီၤလီၤက့ၤအသးလၢတၢ်အါမံၤလီၤ. တနံၤညါအံၤတၢ်ပၢၢ်ထီၣ်အမျိုးမျိုးသ့ၣ်တဖၣ်လီၤ. တၢ်ပၢၢ်ထီၣ်အမျိုးမျိုးသ့ၣ်တဖၣ်န့ၣ် ဒ်သိးကမၤဂ့ၤပှၤ ဘၣ်ဆၣ်သနာ်က့လၢခံဒီးဆှၢပှၤဆူတၢ်ဟးဂီၤအကျဲလီၤ. အဃိဒီးဆိၣ်ဂ့ၤဘၣ်တၢ်အိၣ်ဖှိၣ် ဖိလံၤဖိ ကိးနီၢ်ဂၤဒဲး, သူၣ်ဘီၣ်သးစၢ်သ့ၣ်တဖၣ်, ဒီးဖိလံၤလၢအကဒိၣ်ထီၣ်ပျိၣ်ပျိထီၣ်လၢသးစၢ်သ့ၣ်တဖၣ်, ကမၤန့ၢ်ဝဲဒၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်နီၢ်နီၢ်ဆိၣ်ဂ့ၤဆိၣ်ဝါဘၣ်အံၤတက့ၢ်. အသးကစဲဘူးဒီးကစၢ်ဒီးရ့လိာ်သးဒီးကစၢ်, ပၢ်ဧၢ, မၤစၢၤဘၣ်အံၤတက့ၢ်. အဆိကတၢၢ်မိၢ်ပၢ် ကဘၣ်မ့ၢ်ပှၤလၢအသိၣ်အီၤအဘူးကတၢၢ်လီၤ. ဆိၣ်ဂ့ၤဆိၣ်ဝါဘၣ်မိၢ်ဒီးပၢ်ကိးဂၤဒဲး, ကဆှၢဖိဆှၢလံၤဆူကစၢ်အခီၣ်ထံးမဲာ်ညါ, သုတမ့ၢ်အဆှၢဝဲဆူ သရၣ်သမါအမဲာ်ညါ, သုတမ့ၢ်အဆှၢဝဲဆူတၢ်ဘါယွၤကၠိတဂ့ၤ, မ့မ့ၢ်ကဆှၢဝဲဆူကစၢ်ယ့ၣ်ၡူးခရံာ်အခီၣ်ထံးနီၢ်နီၢ် ကသ့ဟ့ၣ်ဘၣ်တၢ်ကူၣ်သ့တၢ်သးဆး, ဒီးတုၤနဆှၢနဖိလၢ ကစၢ်ယ့ၣ်ၡူးခရံာ်အခီၣ်ထံးတုၤဒီး ဖိဝဲန့ၣ်န့ၣ် ဟဲတၢ်ဘါယွၤကၠိဒီးတုၤ, ဟဲလၢသရၣ်သမါအိၣ်ဒီးတုၤဝဲလီၤ. အဃိသတးဒီးတၢ်ဂ့ၢ်အခိၣ်သ့ၣ်သ့ၣ်တဖၣ် ပကနၢ်ပၢၢ်အီၤ ဟ့ၣ်ဘၣ်မိၢ်ပၢ်ကိးဂၤဒဲးတၢ်သူၣ်ဆးသးဆးန့ၣ်တက့ၢ်. တနံၤညါအံၤဖိလၢနဟ့ၣ်ပှၤ တမ့ၢ်ပဖိဘၣ်, နဖိလီၤ. နဖိအဃိသတးဒီး နဟ့ၣ်ပှၤတၢ်စိကမီၤ, နထံၣ်လၢ ပဝဲသ့ၣ် ပမ့ၢ်ဝဲဒၣ်မိၢ်ဒီးပၢ်ခံဂၤလၢအကြၢးဒီးဖိဝဲအံၤလၢပကဘၣ်လုၢ်ဒိၣ်ထီၣ်အဃိဒီး နထၢနုာ်လီၤန့ၢ်ပှၤလၢပဒူၣ်ပထၢပူၤလီၤ. ဒ်လဲၣ်အံၤဒ်လဲၣ်အံၤ, နမ့ၢ်ကစၢ်လၢအတမၤကမၣ်တၢ်နီတမံၤဘၣ်အဃိဒီး နဟ့ၣ်ပှၤတၢ်န့ၣ်မ့ၢ်တၢ်ဟ့ၣ်လၢအဂ့ၤကတၢၢ်လီၤ. အဃိသတးဒီးဖိလၢအဘၣ်ထွဲဒီးပှၤလၢပကဘၣ်လုၢ်ဒုၣ်ဒိၣ်ထီၣ်အီၤအံၤ ကဘၣ်မ့ၢ်ဝဲဒၣ် မိၢ်ဒီးပၢ်ဃ့တၢ်မၤစၢၤလၢကစၢ်အိၣ်ဒ်သိး တနံၤအံၤအဂီၢ်ဖိသ့ၣ်တဖၣ် ပကဘၣ်သိၣ်အီၤလၢ တၢ်ကတိၤဒ်လဲၣ်န့ၣ် နမ့ၢ်ကစၢ်လၢအဲၣ်ဒိးကတိၤတၢ်ဒီးမိၢ်ပၢ်လီၤ. မိၢ်ပၢ်သ့ၣ်တဖၣ် မ်ကသုးဘုးသး ဒိကနၣ်ကစၢ်ယွၤအကလုၢ်ဒ်သိးကသိၣ်ဖိသ့ၣ်တဖၣ်လၢတၢ်ဒိၣ်ထီၣ် ဆိၣ်ဂ့ၤဆိၣ်ဝါဘၣ်အံၤတက့ၢ်ပၢ်ဧၢ. ဒီးဖိအဂီၢ်အတၢ်ဆိၣ်ဂ့ၤ ဖိအတၢ်ကူၣ်ဘၣ်ကူၣ်သ့အလဲ ဖိအတၢ်အိၣ်ဆူၣ်အိၣ်ချ့အဘူးအလဲ ဖိအဂံၢ်အဘါ နထၢနုာ်ဃာ်လၢအပူၤဝံၤလၢာ်လံ. လိၣ်ဒၣ်လၢ ပမ့ၢ်တပာ်အီၤဒ်ပဖိဒီး ပမ့ၢ်ပာ်အီၤဒ်သိးကစၢ်ယွၤအဖိ ဒီးတနံၤညါအံၤ ပကဘၣ်ဒုးအိၣ်မူဒီးဒုးဒိၣ်ထီၣ်အီၤဒ်လဲၣ်, ပကသုးဘူးပသးဆူကစၢ်ယွၤအအိၣ် ဒီးပမ့ၢ်နၢ်ဟူကစၢ်ယွၤအကလုၢ်ကထါ ဒီးပသိၣ်အီၤန့ၣ် တၢ်ခဲလၢာ်လၢပှဲၤဝဲလၢဟံၣ်တဖျၢၣ်န့ၣ်အပူၤလံ. ဘၣ်ဆၣ်မုၣ်ကီၤလံၢ်အံၤ မၤတံာ်တာ်ပှၤ, ပဆိကမိၣ်လၢပဖိ ပအဲၣ်ဒိးဘှီဒ်တၢ်ဘၣ်ပသး မိၢ်ပၢ်သိၣ်အီၤလီၤ. ဖိန့ၣ်တုၤမိၢ်ပၢ်သိၣ်အီၤဒီးဒိကနၣ်ဝဲလီၤ. တနံၤညါအံၤတုၤပကဲထီၣ်ပှၤခရံာ်ဖိဒီး ပအိၣ်မူလၢတၢ်ဘၣ်ပသးတသ့ဘၣ်, ပအိၣ်မူလၢတၢ်ဘၣ်ပှၤဂၤအသးတသ့ဘၣ်. သ့ဒၣ်ထဲပကဘၣ်အိၣ်မူဒ်တၢ်ဘၣ်ကစၢ်ယွၤလၢအတ့လီၤပှၤအသးလီၤ. တနံၤညါအံၤတဘျီတဘျီ ပအဲၣ်ဒိးမၢပှၤလီၤဂာ်ဒီးပှၤ, ပအဲၣ်ဒိးမၢပှၤဒိကနၣ်ပကလုၢ်လီၤ. တမ့ၢ်တၢ်ဘၣ်နသးဘၣ်. တၢ်ဘၣ်နသးလၢပနီၢ်ကစၢ်ဒၣ်ဝဲ ပကလီၤဂာ်ဒီးနၤ ဒီးပကဒိကနၣ်နကလုၢ်လီၤ ပၢ်ဧၢ. သိၣ်က့ၤပှၤတက့ၢ်, ဘှီက့ၤပှၤတက့ၢ်. သးခုဒိၣ်မးလၢနဒုးမူဒံးပှၤလၢတနံၤအံၤ လၢပကဘှီဘၣ်ဒံးပသးအဃိဒီး စံးဘျုးက့ၤနဘျုးလၢအဘၣ်ပှၤအံၤဒိၣ်မးလီၤ. ဒ်န့ၣ်အသိးပၢ်ဧၢ, လၢတၢ်အိၣ်ဖှိၣ်အပူၤ အိၣ်ဒီးတၢ်ဘှီထီၣ်တၢ်သ့ၣ်တဖၣ်မ့ၢ်ဂ့ၤ, အိၣ်စ့ၢ်ကီးဒီးဒီပုၢ်ဝဲၢ်တမှံၤတနီၤလၢအိၣ်ကဒုသ့ၣ်တဖၣ်မ့ၢ်ဂ့ၤ, ဒီးအိၣ်ဒီးတီၤဘျီ, ဒီးမုၢ်တနံၤပနာ်စ့ၢ်ကီးလၢကကဲထီၣ်စ့ၢ်ကီးဝဲဒၣ် တီၤထီကၠိ college ကၠိသ့ၣ်တဖၣ်, ဒီးမုၢ်တနံၤပနာ်စ့ၢ်ကီးလၢမိၢ်ခရံာ်တၢ်အိၣ်ဖှိၣ်အံၤ နကမၤတၢ်လီၤလိၢ်လီၤလးတုၤဒၣ်လဲာ် အတၢ်ဆါဟံၣ်သ့ၣ်တဖၣ် အတၢ်ဆါတၢ်ပှ့ၤအကျါသ့ၣ်တဖၣ်, ဒီးတုၤနမၤတၢ်ဒ်နံၤဒီး ပဖိပလံၤသ့ၣ်တဖၣ်န့ၣ် ထီၣ်ကၠိမ့ၢ်ဂ့ၤ, လဲၤလၢတၢ်ဆါဟံၣ်မ့ၢ်ဂ့ၤ, လဲၤပှ့ၤတၢ်သ့ၣ်တဖၣ်မ့ၢ်ဂ့ၤ, အိ ကမုာ်ဘၣ်နၤဒိၣ်မးလီၤပၢ်ဧၢ. ပထံၣ်မှံဒၣ်ဝဲအံၤလီၤ. ပမၤလၢပဂံၢ်ပဘါဒ်တသ့ဘၣ်. ပမ့ၢ်တဲဒ်လၢပှၤတနီၤနီၤကဲထီၣ်တၢ်လီၤနံၤလီၤ. ဘၣ်ဆၣ်ကစၢ်ယွၤလၢပဘါအီၤမၤတၢ်သ့, ပနာ်အီၤလီၤ. ကမၤတၢ် ပနာ်သပှၢ်ကတၢၢ်လီၤ. လိၣ်ဒၣ်တၢ်ဆၢကတီၢ်လီၤပၢ်ဧၢ. တၢ်ဆၢကတီၢ်ကကီခဲဒၣ်ဝဲထဲလဲၣ်ထဲလဲၣ်, ကစၢ်လၢအမ့ၢ်ကစၢ်လၢအသးကညီၤပှၤ, ကစၢ်လၢအပာ်ခူသူၣ်ပှၤ, ကစၢ်လၢအပာ်ဖျါပှၤ, ကစၢ်လၢအအဲၣ်ဒိးမၤတၢ်ဒီးပှၤအံၤ, မၤတၢ်သ့ခဲလၢာ်လီၤအဃိဒီး ပာ်လီၤက့ၤပတၢ်အိၣ်မူတၢ်ခဲလၢာ်ပှၤလၢနစုပူၤလီၤ. ဒီးတနံၤညါအံၤ ပထံကီၢ်ကီၢ်ပယီၤတၢ်မၤအသးပာ်လီၤလၢနစုပူၤလီၤ. တနံၤဘၣ်တနံၤပနၢ်ဟူတၢ်မျိုးမျိုးလီၤ. ပလဲၤတၢ်အဆင်တပြေဘၣ်, ပလဲၤတၢ်န့ၣ်ပှၤစ့ပှၤ, ပှၤစ့ပှၤမ့ၢ်, ပှၤလၢအစ့ပှၤန့ၣ်မ့ၢ်တၢ်မနုၤမးပတသ့ၣ်ညါအီၤဘၣ်. ကူကၤတၢ်ဒ်ကူကၤလီၤ, မ့ၢ်တၢ်မနုၤဒ်ပတီၢ်တဘၣ်ဘၣ်, ဒီးစ့ပှၤလီၤ. ပဘၣ်လဲၤတၢ်တၢ်လီၤ. ကစၢ်သးဘိ, အဝဲသ့ၣ်စ့ပှၤဒီးပဘၣ်ခီၣ်စ့ပသးလီၤ. အဝဲသ့ၣ်မ့ၢ်တဲပှၤသုအိၣ်လၢပလဲၤဒီးပဘၣ်စံးဆၢအီၤလီၤ. သုဟဲလၢပလဲၤဒီးပဘၣ်စံးဆၢအီၤလီၤ. သုထၢၣ်ဝံၤတၢ်မနုၤပာ်လဲၣ်ဒီးပဘၣ်ပျးအီၤလီၤ. မ့ၢ်ဃ့ပှၤ license ဒီးပဘၣ်ထုးထီၣ်ပျးအီၤလီၤ. တနံၤညါအံၤဒ်အဝဲသ့ၣ်စ့ပှၤ, အဝဲသ့ၣ်ပှံၢ်ပှၤအသိးန့ၣ်ဒီး, လီၤဆီဒၣ်တၢ် ပနၢ်ဟူဘၣ်နကလုၢ်ကထါလၢနၤစ့ၢ်ကီးတနံၤညါအံၤ နပှံၢ်ပှၤနစ့ပှၤလီၤ. နဟဲလၢပလဲၤ နကလဲၤလၢပလဲၤ, နလဲၤစိာ်တၢ်မနုၤလဲၣ်. အဝဲအံၤနစိာ်သ့နီၤ, အဝဲအံၤနစိာ်တသ့ဘၣ်. အဃိသတးဒီးတနံၤညါအံၤ စံးဘျုးက့ၤနၤဒိၣ်မးလၢနဟ့ၣ်ပှၤတၢ်နၢ်ပၢၢ်တၢ်သးဆးလီၤ. တနံၤညါအံၤ ယွၤပှၤဂီၢ်မုၢ်လၢအကွၢ်ထီၣ်တၢ်ဆူကစၢ်ခီၣ်ထံးမဲာ်ညါ, တနီၤနီၤ အတၢ်ဖံးတၢ်မၤလၢတၢ်လုၢ်အီၣ်နီၢ်ခိသးသမူဒုး တဂၤတမံၤတဂၤတမံၤလီၤပၢ်ဧၢ. ဘၣ်ဆၣ်သနာ်က့ဒီး တနံၤညါအံၤ မၤတၢ်လီၤလးဒီးကိးဂၤဒဲးတက့ၢ်. တနီၤနီၤဘူၣ်သကိးဘါသကိးတၢ်ဒီးပှၤဝံၤမးကလဲၤတၢ်လီၤ. ခီဖျိလၢပတၢ်အးလီၤပသးလၢနစုပူၤသ့ၣ်တဖၣ် တၢ်ဆၢကတီၢ်မ့ၢ်ကယံာ်တစဲးဧါ. ဘၣ်ဆၣ်သနာ်က့ဒီးပၢ်ဧၢ, တၢ်ဆၢကတီၢ်မ့ၢ်ယံာ်ဘၣ်ဆၣ်သနာ်က့, လဲၤနုာ်လီၤတၢ်မၤမ့ၢ်စဲၤခံဘၣ်ဆၣ်သနာ်က့ဒီး ကတဲာ်ကတီၤက့ၤတၢ်အဂ့ၤကတၢၢ်လၢအဝဲသ့ၣ်အဂီၢ်လီၤ. အတၢ်မၤကစၢ်သုတတူၢ်လိာ်သးဖျိးတဂ့ၤ, မ့မ့ၢ်တခီကနၢ်ပၢၢ်အီၤဒီးကဆိၣ်ဂ့ၤအီၤ, မ့ၢ်လီၤတၢ်မၤမ့ၢ်စဲၤခံဘၣ်ဆၣ် ကမၤန့ၢ်တၢ်အါန့ၢ်ဒံးပှၤလဲၤလၢညါအဂ့ၢ်ဒ်လဲၤတၢ်လၢယွၤအဂံၢ်အဘါလီၤ. အဃိဒီးစံးဘျုးက့ၤအီၤလီၤ. မ့ၢ်ပှၤလၢအဒိးအးလီၤသးလၢကစၢ်စုပူၤအဃိဒီးကစၢ်မၤတၢ်လီၤ. ပှၤလၢအကကွဲးကါဒီး ကွၢ်ပှၤဆါသ့ၣ်တဖၣ်စ့ၢ်ကီး တနံၤညါအံၤပၢ်ဧၢ ကွၢ်န့ၢ်အဝဲသ့ၣ်တက့ၢ်. ပှၤလၢအကမီသိလ့ၣ်သ့ၣ်တဖၣ်စ့ၢ်ကီး ကစၢ်ကလူးစီဆှံဒံးဘၣ် တနံၤညါအံၤ မီန့ၢ်အသိလ့ၣ်တက့ၢ်. ပှၤလၢအကမၤတၢ်သ့ၣ်တဖၣ်စ့ၢ်ကီး ကစၢ်သးဘိ တနံၤညါအံၤ ယွၤကလူးစီဆှံကဟ့ၣ်အီၤတၢ်ဂံၢ်တၢ်ဘါလီၤဆီဒီးမၤတၢ်တက့ၢ်. အဂ့ၢ်ဒ်အံၤ နဖိသ့ၣ်တဖၣ်အဲၣ်နၤ အးလီၤသးလၢနစုပူၤလီၤ. နဖိသ့ၣ်တဖၣ်ကဘၣ်မၤတၢ်ဆူၣ်ဒိၣ်လီၤ. တုၤပစူၢ်က့ၤနာ်က့ၤတၢ်ဝံၤဒီး ပမၤပတၢ်မၤတလိၣ်လၢၤဘၣ်. နဟံးဝဲမူဒါလံ, လိၣ်တၢ်လၢပကဘၣ်မၤပှၤတၢ်မၤလီၤ. ပမၤပှၤတၢ်မၤန့ၣ် တမ့ၢ်လၢပသးလီပှၤလါလဲဘၣ်. မ့ၢ်ဒၣ်လၢ ပှၤကထံၣ်နၤလၢပတၢ်အိၣ်မူအဂီၢ်လီၤ. အဃိသတးဒီး တဂၤလၢ်လၢ်ဝဲတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤ, မ်ကဆၢထီၣ်ဝဲဒၣ် ပၢ်တၢ်မၤလိာ်ဒီးမိၢ်တၢ်တိာ် လၢအသးဘ့ၣ်ဘၣ်အလိၤဒီး ကလံၣ်ထီၣ်ဝဲလၢအကီၢ်လိၤကိးဂၤဒဲးဒီး တနံၤညါအံၤတၢ်လီၤဆီကမၤသးကတိၤတၢ်ဒီး လဲၤတၢ်ပၢၤအီၤ, မံပၢၤအီၤ, ဒီးဖုသံနီၣ်ထီၣ်ဒီးကတိၤတၢ်ဒီးတက့ၢ်. တၢ်ခဲလၢာ်အံၤပာ်လီၤလၢကစၢ်စုပူၤလီၤ. တနံၤညါအံၤ ပအိၣ်ဘၣ်လၢနဂၢၢ်ပူၤဒီးမုာ်ဘၣ်ပှၤလီၤ. တဝံၤထဲဖဲဘၣ်. မ့ၢ်တနံၤညါအံၤ နကပာ်မူဒံးပှၤပှဲၤနၣ်ရံၣ် ပတဲတဘၣ်ဘၣ်. နၣ်ရံၣ်ဖိလၢနကပာ်မူပှၤအံၤ မ်နမံၤကဘၣ်တၢ်စံးထီၣ်ပတြၢၤမၤလၤကပီၤ ဆိၣ်ဂ့ၤဆိၣ်ဝါဝဲသ့ၣ်ကိးဂၤဒဲးတက့ၢ်. အးလီၤတၢ်အိၣ်ဖှိၣ်ဒီတဖုညါ, ပှၤလၢအဘၣ်ထွဲဒီးကိးဂၤဒဲး, တၢ်အိၣ်ဖှိၣ်တၢ်ဖံးတၢ်မၤတခါလၢ်လၢ်, ဒီးပာ်လီၤက့ၤပကီၢ်ပယီၤတၢ်အုၣ်သးသ့ၣ်တဖၣ်လၢကစၢ်စုပူၤ, မ့ၢ်လၢပအးလီၤဘၣ်ပသး တနံၤညါအံၤလၢကစၢ်စုပူၤလံအဃိဒီး တၢ်လၢပကဘၣ်ကွၢ်ဆၢၣ်မဲာ်အီၤခဲလၢာ်အံၤ မုာ်ဘၣ်ပှၤလံကစၢ်သးဘိ, ဂ့ၤဂ့ၤဖီၣ်ဂ့ၤ ဒ်လဲၣ်ဒ်လဲၣ်အံၤလီၤ. မ့ၢ်လၢပအးလီၤလံနစုပူၤလံအဃိဒီး မုာ်ဘၣ်ပှၤလံ, မုာ်ဘၣ်ပှၤလံ, မုာ်ဘၣ်ပှၤလံ. အဃိဒီးပစံးဘျုးက့ၤနဘျုးလၢအဘၣ်ပှၤ, တနံၤညါအံၤ ပအဲၣ်ဒိးထံၣ်နတၢ်မၤလီၤလးသ့ၣ်တဖၣ်, ဒီးပနာ်လၢနအဲၣ်ဒိးပျးပှၤနမ့ၢ်ကစၢ်ဒ်လဲၣ်တဂၤ, နအဲၣ်ဒိးမၤတၢ်လီၤလးဒီးနဒုးအိၣ်မူပှၤအဃိဒီး ပမုၢ်လၢ်နၤလီၤ. ပမၤတၢ်မနုၤမးတသ့ဘၣ်. ဖဲနမၤတၢ်လီၤလးအလီၢ်ဆှၢပှၤဒီး နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤအလီၢ်ပာ်ပှၤတက့ၢ်. ပအးလီၤတၢ်အိၣ်မူခဲလၢာ်ဒီးစံးဘျုးက့ၤနၤ, ခီဖျိနဖိယ့ၣ်ၡူးခရံာ်သးဘိတဂၤဃီအမံၤလီၤ. မူဝဲလီၤထူလီၤယိာ်တၢ်ဘၣ်တ့ခဲလၢာ်ကစၢ်ပပၢ်လၢမူခိၣ်, အၤမ့ၣ်. မ်နမံၤဘၣ်တၢ်စံးထီၣ်ပတြၢၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ကိးသိးန့ၣ် မ်တၢ်ကမၤအသးလၢဂီၢ်ချၢစ့ၢ်ကီး ဖဲဒၣ်အဘၣ်သးန့ၣ်, ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤ, ပျၢ်လၢပတၢ်ကမၣ် ဒ်ပျၢ်ကွံာ်ပှၤတၢ်ကမၣ်အိၣ်ဒီးပှၤအသိးန့ၣ်တက့ၢ်. တနုာ်ဝဲဆူတၢ်လ့ပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ပအိၣ်မူဒီးတၢ်စိတၢ်ကမီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. လၢပသးပူၤချ့ထီၣ်မဲာ်, လၢပတၢ်မၤစၢၤဟဲဝဲ, လၢပသိးမၤလီၤလၢထူ, လၢပမူကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်အဲၣ်, အတၢ်ခုဘံၣ်ကယာ်ဘၢ, အတၢ်လၢတၢ်ပှဲၤခီဖျိခရံာ်ဒီးဒုးနၢ်ပၢၢ်ပှၤဒီးဒုးလၢဒုးပှဲၤပှၤလၢအဝဲဒၣ်အပူၤအံၤန့ၣ်, တနံၤညါအံၤခရံာ်အတၢ်မၤနၢၤဟီၣ်ခိၣ်ပဝဲစ့ၢ်ကီး ပကမၤနၢၤခီဖျိလၢပအိၣ်လၢအပူၤ, ဒီးတနံၤညါအံၤတၢ်အိၣ်မူလၢအဘၣ်ကစၢ်ယွၤအသးအံၤ ခီဖျိလၢကစၢ်အိၣ်လၢပပူၤ, ဒီးပကမ့ၢ်ပှၤလၢအလဲၤဘၣ်တၢ်ဒီးကစၢ်အဃိန့ၣ်, တနံၤညါအံၤတၢ်လၢတၢ်ပှဲၤ, တၢ်စိတၢ်ကမီၤ, တၢ်မၤဘျါက့ၤ, ဒီးတနံၤညါအံၤတၢ်လုၢ်ထီၣ်စံးဘျုးတၢ်ဃ့သကွံာ်ညါခဲလၢာ်, ကစၢ်ဧၢ, နကဒုးလၢထီၣ်ပှဲၤထီၣ်က့ၤလၢတနံၤညါအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးလၢဘူၣ်ထီၣ်ဘါထီၣ်ကစၢ်ယွၤ, လၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting အပူၤမ့ၢ်ဂ့ၤ, လၢ Facebook Live Stream ဒီး YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးယွၤအပှၤမုၣ်လၢမၤသကိးတၢ်ကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီ, တၢ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး တုၤဒုးတတီၤန့ၣ်တက့ၢ်. စံးဆၢအလိာ်ပသးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဂၤဒဲးတက့ၢ်.